FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်ဒီးကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီးသရၣ်ကၠီၤထ့, သရၣ်ကၠီၤထ့နၤနီၤ. တၢ်တကူးဒုးကဲဒၣ် 118 ကူး, တၢ် 118 ကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤန့ၣ် ပတမၤယမၤနီၣ်ပသးလၢၤဘၣ်, ဒီးပကလဲၤလၢသရၣ်ကၠီၤထ့န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်ဘျီန့ၣ် ပတုၤလၢသရၣ်ကၠီၤထ့န့ၣ် မၤစၢၤဘၣ်ဃးလၢဖါတံၢ်ပှိၢ်တဂၤ, ဒီးသရၣ်တဂၤ, ဒီးအဝဲဒၣ်ဖါတံၢ်လီၢ်ဘိဒီးပှၤဒူဖိတဝီဖိဖဲတဂၤခံဂၤန့ၣ်ဝံၤလီၤန့ၣ် အဝဲသ့ၣ်န့ၣ်ဟဲက့ၤထီၣ်ဝံၤလီၤဒီး ကွၢ်လီၤဝဲလီၢ်ခံန့ၣ် တထံၣ်က့ၤတၢ်နီတမံၤ ထံၣ်ဝဲလ့ဖးထီဖးယီၤကံန့ၣ် တၢ်ခံးသူဒီးယနၤ. တဘျီန့ၣ် သရၣ်ကၠီၤထ့ဒီးဖါတံၢ်ပှိၢ်ဒီးသရၣ်ဒီးပှၤဒူဖိတဝီဖိန့ၣ် အဝဲသ့ၣ်န့ၣ်ဟဲက့ၤဝဲန့ၣ် ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ဟဲက့ၤတုၤဒီးဖဲဒူတဝီန့ၣ် တၢ်တဲမုၢ်ဘၣ်လီၤန့ၣ်တဟါ, မုၢ်ဘၣ်လီၤန့ၣ်တဟါလီၤဒီး သရၣ်ကၠီၤထ့န့ၣ် မံအိၣ်သကိးဝဲပှၤဒူဖိတဝီဖိန့ၣ် မ့မ့ၢ်လၢသရၣ်တဂၤန့ၣ် တၢ်တဲဝဲဒၣ် က့ၤတဲကျၢၤက့ၤပှၤမိၢ် က့ၤတဲကျၢၤပှၤပၢ်န့ၣ် ပှၤမုၢ်ပှၢ်ကံဒီးဖုပှၢ်ကံကဲန့ၣ် တၢ်တဲဝဲဃီဒီးဖဲညါ သူၣ်ဘၣ်ဖှီၣ်သးဘၣ်ဖှီၣ်မၤတဘၣ်ဒီး တၢ်ဖိခွါအိၣ်တဂၤယဲလီၤဒီး တၢ်သံသဒၣ်လီၤဒီးမၤတဘၣ်လၢၤဘၣ်. တဘျီန့ၣ် ဖုသးပှၢ်န့ၣ် တဲဝဲဒၣ် ဘၣ်ဃးသရၣ်န့ၣ် တဲဝဲဒၣ်ဘၣ်ဃးလၢပှၤမိၢ်ဒီးပှၤပၢ်န့ၣ်, ကဲ တၢ်တဲဒီမုၢ်ပှၢ်ဒီဖုပှၢ်, တဘၣ်လိၣ်သူၣ်ဆံးသးဆံးရ့, သုဖိခွါတအိၣ်လၢၤဘၣ်ဆၣ်သနာ်က့န့ၣ် သုနီၢ်ကစၢ်ခံဂၤဒုးသူၣ်က့သးပှၢ်တၢ်ဖးဒိၣ်လံ. သုဖံးသုမၤမ့ၢ်တကဲလၢၤဘၣ်ဆိ တဘၣ်တၢ်နီတမံၤဘၣ်. ဖဲဒူပူၤတဝီပူၤဒုး ပအိၣ်ဒၣ်ဒ်သိးဟံၣ်ဖိဃီဖိ, ဒ်သိးပမိၢ်ပပၢ်ကိးဂၤဒဲးလီၤ. ဒ်လဲၣ်ဒ်လဲၣ်ဒီး ပှၤဒူဖိတဝီဖိတမၤစၢၤလိာ်သးဖဲစံၣ်ထွဲခီၣ်ထံးန့ၣ် ဘၣ်တဘျီန့ၣ် တၢ်တဲမ့ၢ်ဘၣ်ဃးလၢပှၤဒူဖိတဝီဖိဒီး လၢသရၣ်န့ၣ်တဲပၠးဘၣ်ဃးလၢသရၣ်ကၠီၤထ့မၤစၢၤက့ၤအဝဲသ့ၣ်ကဲအံၤကဲနံၤကဲမးန့ၣ် ပှၤတဘျီန့ၣ် အဝဲသ့ၣ်န့ၣ်သူၣ်ခုသးခု, မ့မ့ၢ်သရၣ်ကၠီၤထ့န့ၣ် အပှၤန့ၣ်မံအိၣ်သကိးဖဲန့ၣ်တနၤ, မုၢ်ဝါထီၣ်လီၤန့ၣ် ဖါတံၢ်ပှိၢ်တဂၤ သရၣ်ကၠီၤထ့ရၤ ဖါလၢထံရၤ ကၠီၤကျံၤမုၢ်ရၤ ဖါဘုးကီၢ်ရၤ, ပှၤတဘျီန့ၣ် အဝဲသ့ၣ်န့ၣ် လၢဖါတီသူရၤ အဝဲသ့ၣ်လွံၢ်အယဲၢ်အဃၢၤန့ၣ် ထွဲထီၣ်ခီၣ်ဒီးဟဲက့ၤနၤ ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ဟဲက့ၤ ဟဲက့ၤ ဟဲက့ၤတုၤလၢကျဲဆံးဖးဒ့လီၤဒီး ဖါတံၢ်ပှိၢ်န့ၣ် ကွၢ်ဝဲသရၣ်ကၠီၤထ့မးန့ၣ်, ကဲ တၢ်တဲအီၤမုၢ်ခွါ, ပှၤဆဲးခုဖးဒူလီၤနၤ တဲဝဲဒၣ် မ့တမ့ၢ်လၢနၤဘၣ်ဒီး ပှၤဖါတံၢ်ဒ်သံနၤ တဲဝဲဒၣ် အဃိန့ၣ် တၢ်ဘျုးတဆံးဘၣ် တၢ်တဲအီၤ သရၣ်ကၠီၤထ့တဲဘၣ်တၢ်နီတမံၤဘၣ် တၢ်တဲအီၤမီၤကၠီဧၢ, သးနာ်က့သ့ၣ်ဒ်တသ့ဖဲသ့ဒ် မၤစၢၤသ့ဒီးမၤစၢၤ, မၤစၢၤမ့ၢ်တသ့အမၤတဘၣ်လၢၤက့ဘၣ်. အၢ ဒီးတၢ်တဲအီၤဖိဒိၣ် လၢခံလၢလာ်ဒ်ပှၢ်နာ်က့ဒ်ဘၣ်ဒီး ပကဘၣ်ခွဲးကျဲဖျၢၣ်သၢ လၢခံလၢလာ် နမ့ၢ်ချုးမ့ၢ်ဒါသ့ၣ်မတၤ နမ့ၢ်လဲၤဟးဘၣ်ဘူးလၢသးဒူသးတဝီသ့ၣ်မတၤဒီး လဲၤအိၣ်သကိးဖါတံၢ်က့ၤအီၤ တၢ်တဲအီၤဒ်လဲၣ်. ဘၣ်နီတမံၤဘၣ် တၢ်တဲအီၤမီၤကၠီဧၢ, ယခုနီၤ တၢ်တဲအီၤ. နဆဲးခုယၤဆဲးခုဒီးခွဲးသးဒီး က့ၤဝဲလၢတဂၤကစၢ်လီၢ်တဂၤကစၢ်ကျဲန့ၣ် မ့မ့ၢ်လၢသရၣ်ကၠီၤထ့ဖါဘုးကီၢ်ဒီးအပှၤန့ၣ် အဝဲသ့ၣ်န့ၣ် ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤန့ၣ်, ဟဲက့ၤလၢကျဲန့ၣ် ကၠီကလံၤမုၢ်န့ၣ် အဝဲဆိကမိၣ်ထီၣ်တၢ်ယၢ်ဃီ, ယၢ်ဃီ ယၢ်ဃီ, တၢ်လၢပှၤကဲထီၣ်ဝဲဒၣ်သရၣ်တၢ်အူတၢ်ပီဒီး ကဘၣ်လဲၤခီဖျိဝဲဒၣ်အကလုာ်ကလုာ် ဘၣ်လဲၤကွၢ်ဆၢၣ်မဲာ်ဒီးတၢ်အၢတၢ်သီဒီးတဘျုးမံၤနၤနၤ. တဘျီန့ၣ် အဝဲက့ၤပၠးခီခီ သံကွၢ်ပၠးသရၣ်ကၠီၤထ့ခီခီန့ၣ် ကိးဝဲကၠီၤထ့ ကၠီၤထ့ ဘၣ်လီၤတၢ်တဲအီၤကလံၤမုၢ် ပှၤတမ့ၢ်ဘၣ် တၢ်တဲအီၤကၠီၤထ့ တၢ်လၢပှၤကဲထီၣ်တၢ်သရၣ်တၢ်အူတၢ်ပီန့ၣ် ကဘၣ်ကွၢ်ဆၢၣ်မဲာ်တၢ်အၢတၢ်သီယဲၢ်ထီဘိလီၤ တၢ်တဲအီၤကၠီ. သရၣ်ကၠီၤထ့ဒီးက့ၤပၠးခီခီ တဲသကိးပၠးတၢ်ခီခီန့ၣ် ကဲကဲန့ၣ်ဒ်တမ့ၢ်ဘၣ် တၢ်တဲအီၤပုၢ်ဒ့ တၢ်လၢနကဲထီၣ်သရၣ်တၢ်အူတၢ်ပီန့ၣ် တနီၤနီၤလၢအမ့ၢ်သၣ်လၢအိၣ်လၢဟံၣ်လၢဃီတပၤဒီး တနီၤနီၤန့ၣ် တၢ်အူတၢ်ပီမ့ၢ်တဆူၣ်ထဲန့ၣ်တဘၣ် အိၣ်လၢဟံၣ်လၢဃီန့ၣ် တဟးဘၣ်လၢခ့ပူၤလၢပှၢ်ပူၤဒ်သိးကၠီဝါသ့ၣ်တဖၣ်န့ၣ် တနီၤနီၤလၢအဝဲတိတၢ်ကီတၢ်ခဲဒီးပှၤလဲၤဝဲလၢသရူးသရၣ်အိၣ်န့ၣ် တအိၣ်ဝဲဒၣ်တၢ်ဝံတၢ်နါတၢ်ယိၤတၢ်ပျဲၤနာ်က့သ့ၣ် တဆူၣ်ဒ်သိးလၢပဟးလၢခ့ပူၤလၢပှၢ်ပူၤဘၣ်. မ့မ့ၢ်ဒ်သိးလၢကၠီဒီး ဘၣ်မနုၤဃိလဲၣ် သရၣ်လၢဟးလၢခ့ပူၤလၢပှၢ်ပူၤလၢအယံၤသ့ၣ်တဖၣ်န့ၣ် အါတက့ၢ်လၢဘၣ်တိၢ်နီၣ်ဒီး တဲပြဲၤဒီးတၢ်ဝံတၢ်နါအကလုာ်ကလုာ်ကလုာ်, တကးဘၣ်န့ၣ် တၢ်တဲဝဲဒၣ်ဘၣ်တိၢ်နီၣ်လၢသရၣ်တၢ်အူတၢ်ပီတအိၣ်က့ၤ တနီၤနီၤန့ၣ် ပဘၣ်မၤစၢၤန့ၣ် တၢ်တဲတမ့ၢ်လၢပှၤကူပှၤကညီတကပၤဘၣ်. ဘၣ်မၤစၢၤပၣ်ဃုာ်ဒီးဘၣ်ဃးလၢတဲပြဲၤလၢပှၤမၤနၢၤမၤဃၣ်အအိၣ်က့ၤ တၢ်တဲအီၤပုၢ်ဒ့ ဒီးတဲပြဲၤဒီးပှၤမၤနၢၤမၤဃၣ်အိၣ်ယီၤ တဲပြဲၤကကိးတဲပြဲၤန့ၣ် တၢ်တဲအီၤကၠီ တဲပြဲၤတကကိးတဲပြဲၤဒီးမၤနၢၤမၤဃၣ်သးအိၣ်က့ၤ ဒ်သိးပှၤကူပှၤကညီန့ၣ် အိၣ်ဒီးနၢ်ပူၤအိၣ်တနီၤ နၢ်ပူၤတအိၣ်တနီၤ, တဲပြဲၤတနီၤနီၤန့ၣ် ပှၤဆိးတံၢ်ဃာ်အီၤန့ၣ် တဲဝဲဒၣ်ကစၢ်န့ၣ်တူၢ်ဘၣ်တၢ်ခီၣ်ဘၣ်တၢ် ကိးပသူဃ့တၢ်မၤစၢၤနာ်က့သ့ၣ် ပှၤတနၢ်ဟူဘၣ် ပှၤတထံၣ်ပိာ်ထွဲခံဘၣ်. ပှၤကညီတနီၤနီၤလၢနၢ်ဟူဝဲသ့ၣ်တဖၣ်န့ၣ် နာ်က့သ့ၣ် မၤစၢၤဒီးတန့ၢ်ဒီးယဲၢ်ဘၣ်. ဘၣ်မနုၤအသရၣ်လၢဆိးတံၢ်ဃာ်တၢ်ဝံတၢ်နါတၢ်ယိးတၢ်ပျဲးသ့ၣ်တဖၣ်န့ၣ် အဝံအကျါန့ၣ် ပှၤလၢဟဲထံၣ်ဝဲသရၣ်တနီၤနီၤ ဟဲထံၣ်ဝဲသ့ၣ်တဖၣ်န့ၣ် အကၠိအကမီၤမ့ၢ်တဆူၣ်ဒိၣ်န့ၢ်ဒံးသရၣ်လၢဆိးတံၢ်ဝဲတဂၤန့ၣ်ဘၣ်န့ၣ် တမ့ၢ်လၢတၢ်မၤစၢၤကသ့ဘၣ်. လၢတၢ်ဂ့ၢ်ဒ်န့ၣ်အဃိဒီး ကၠီမ့ၢ်လဲၤတိၢ်ဘၣ်လၢကျဲဆၢၣ်ပူၤတီဒီး ကၠီမ့ၢ်ဘၣ်မၤစၢၤဒီးကၠီမၤစၢၤလီၤ တၢ်တဲအီၤ. တဘျီဒီး အဝဲကွၢ်ထီၣ်ကဒီးသရၣ်ကၠီထ့မ့ၢ်သးန့ၣ် တမ့ၢ်ဘၣ်တၢ်တဲအီၤကၠီ, လၢနတၢ်အိၣ်မူအပူၤန့ၣ် ဒ်သိးလၢတဲပြဲၢ်တၢ်ဝံတၢ်ကျါန့ၣ် နဆိးတံၢ်ဃာ်န့ၣ် အိၣ်ဘၣ်တဘျီဘျီယၤနၤ. တဘျီန့ၣ် သရၣ်ကၠီထ့တချုးတဲလီၤဒီး ဖးဘုးကိးတဲထီၣ်လံန့ၣ်, အါနၤ တၢ်တဲအီၤပုၢ်ဒီးကၠီလံၤမုၣ် ဟွၣ် နမ့ၢ်ဘၣ်ဃးလၢနကၠီထ့ဒီး နကွၢ်ဒိၣ်ပိာ်ခွါဂ့ၤသးဂ့ၤလီၤ. မ့ၢ်ဘၣ်တိၢ်နီၣ်လၢတၢ်ဝံတၢ်နါဒီး မ့ၢ်ဘၣ်စ့န့ၣ်စ့လီၤ. မ့ၢ်ဘၣ်ဆိးတံၢ်ဃာ်ဒီးဆိးတံၢ်ဃာ်လီၤ ဘၣ်ဝဲန့ၣ်. ဘၣ်မနုၤ နၢ်မ့ၢ်လိၤဒီးပူၤ နၢ်မ့ၢ်က့ၣ်ဒီးတလိၣ်တဲလၢၤဘၣ် တၢ်တဲအီၤကၠီတဲ. မ့ၢ်ဘၣ်ဃးလၢဆိးတံၢ်ဃာ်တၢ်ဝံတၢ်နါဒီး နနးမးတလၢာ်လၢၤဘၣ်. တဘျီန့ၣ် အဝဲကနၣ်ထံထီၣ်တၢ်ဃဲ ဃဲဃဲဃဲနၤ. တဘျီမ့မ့ၢ်လၢဖးတီသူန့ၣ် တၢ်တဲအီၤပုၢ်ဒီး နဆိကမိၣ်ကွၢ်မ့ၢ်တံၤကၠီဒီး တၢ်လၢပှၤကဲထီၣ်တၢ်အူတၢ်ပီသရၣ်သ့ၣ်တဖၣ်န့ၣ် မ့ၢ်အိၣ်လၢဒူလၢသဝီသ့ၣ်တဖၣ်န့ၣ် ပှၤမ့ၢ်ဟဲကူစါယါဘျါသးလၢအိၣ်သ့ၣ်တဖၣ်ဒီး မၤသးဘီကၢ်တကဲး. မ့မ့ၢ်ဒ်သိးနကၠီထ့အတၢ်လဲၤတၢ်က့ၤသ့ၣ်တဖၣ်ဒီး ဘၣ်မနုၤဂ့ၤမ့ၢ်တလဲၤဘၣ်န့ၣ် ပှၤကညီန့ၣ်အိၣ်လၢကစၢၢ်ခိၣ်ကျိကျါလၢမုၢ်ထီၣ်မုၢ်နုာ် ကလံၤဆံးကလံၤထံးကလံၤစိးအိၣ်ဒီဒူၣ်ဒီထၢ, နမ့ၢ်တလဲၤအီၤဒီး အဝဲသ့ၣ်န့ၣ်လီၤဘၣ်တၢ်ကီတၢ်ခဲ. ဘၣ်မနုၤဃိလဲၣ် တၢ်ဝံတၢ်နါဒီးကဟဲဘၣ်ကွၢ်ဆၢၣ်မဲာ်ဝဲက့ၤ ဒ်သိးနဟဲခီဖျိ နဟဲပျးဝဲကၠီသရၣ်ကၠီထ့အခံန့ၣ်မး တၢ်တဲအီၤ. တဲကတၢၢ်လီၤဒီး ဖါလၢထံးန့ၣ်တဲထီၣ်ဒီးက့ၤ ဒီးတၢ်တဲအီၤဖုဒ့, ဘၣ်မနုၤဃိလဲၣ် တၢ်လၢသရၣ်န့ၣ် အိၣ်ခံကလုာ်, တနီၤနီၤဂဲၤတၢ်အူတၢ်ပီအသူတကလုာ်, တနီၤနီၤဂဲၤလၢတၢ်အူတၢ်ပီအဝါတကလုာ်. ပှၤကညီလၢဂဲၤသရၣ်လၢဂဲၤတၢ်အူတၢ်ပီလၢအဝါတကလုာ်န့ၣ်, တမ့ၢ်လၢနမ့ၢ်အဲၣ်ဒိးကဲဒီးနကဲယဲန့ၣ် တမ့ၢ်ညီညီယဲဘၣ်, ကၠီတဲ နကဘၣ်မ့ၢ်ဒၣ်ပှၤကညီလၢ အတီဒီးသ့ၣ်စး, အိၣ်ဒီးတၢ်သူၣ်ကညီၤသးကညီၤ, အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးအဝဲသူၣ်အတီသးတီ, ကဘၣ်မ့ၢ်ဒၣ်ပှၤကညီလၢခိၣ်နူာ်ဖျဲၣ်ယဲ. ဘၣ်မနုၤနကဘၣ်ကွၢ်ဆၢၣ်မဲာ်သရၣ်တနီၤနီၤန့ၣ်, နလဲၤမၤစၢၤဝဲတၢ်ဝံတၢ်နါသ့ၣ်မတၤ သရၣ်သ့ၣ်မတၤ, တနီၤနီၤလၢအအူအလိၣ်ပှၤကညီသ့ၣ်မတၤ, နမ့ၢ်လဲၤမၤစၢၤမ့ၢ်န့ၢ်န့ၣ်, နကဘၣ်ကွၢ်ဆၢၣ်မဲာ်ဒီးကစၢ်ဒံး. ဘၣ်မနုၤဃိလဲၣ် အဝဲသ့ၣ်န့ၣ် သူၣ်တမုာ်သးတမုာ် နကဘၣ်ဂဲၤကဒါနၤ. အဃိန့ၣ် နကဘၣ်သ့ၣ်ညါ ပှၤအၢပှၤသီသ့ၣ်န့ၣ် အခိၣ်နူာ် အတၢ်ပဲာ်ထံနီၤဖး, အတၢ်ဖျါန့ၣ် ကမၤဝဲကဲလဲၣ်ကဲန့ၣ် နကဘၣ်အီၣ်ကဘၣ်ဘၣ်မး. တမ့ၢ်ထဲန့ၣ်တၢ်ကူၣ်ဘၣ်ကူၣ်သ့အိၣ်တမံၤဘၣ်, နခိၣ်နူာ်သ့ၣ်ကဘၣ်ဖျဲၣ်ယဲ တၢ်တဲအီၤကၠီတဲ. အဝဲကနၣ်ထံတၢ်ဃဲဃဲ, တဘျီဒီးဖးဘၢခီန့ၣ်တဲကဒီး, တၢ်တဲပုၢ်ဒ့ ကၠီကလံၤမုၣ်, တၢ်လၢနကဲထီၣ်သရၣ်တၢ်အူတၢ်ပီလၢဝါတကလုာ်န့ၣ်, နမ့ၢ်တဲလၢအမျးဒီးဂ့ၤဒီးဂ့ၤယဲ, မ့ၢ်တဲလၢတမျးဘၣ်ဒီးတမျးယဲဘၣ်တၢ်တဲအီၤ. တၢ်တဲအီၤဘုကီး, မ့ၢ်တဲလၢဂ့ၤဒီးဂ့ၤယဲ, မ့ၢ်တဲလၢတမျးဘၣ်ဒီးတမျးယဲဘၣ်. နတဲတၢ်ခါန့ၣ်မ့ၢ် နပာ်ယဲၢ်အခီပညီ ယဘၣ်နၢ်ပၢၢ်လဲၣ်နၤ. မ့ၢ်တဲလၢအဂ့ၤဒီးဘၣ်မနုၤဃိလဲၣ်, ကဲလၢနကဲထီၣ်သရၣ်တၢ်အူတၢ်ပီလၢအဝါတကလုာ်န့ၣ် နကဘၣ်လဲၤကွၢ်ဆၢၣ်မဲာ်ဒီးတၢ်အၢတၢ်သီတအိၣ်ယဲ. အဃိန့ၣ် နဟးမၤစၢၤဘၣ်ပှၤကညီလၢတလံၤညါ နဟးမ့ၢ်မုာ်န့ၣ် အဃိန့ၣ် ကဲထီၣ်တၢ်ဘူၣ်တၢ်တီၢ်က့ၤ, ဒီးနသူၣ်ဖှံသးမုာ်ဒီးက့ၤ. ဘၣ်ဆၣ်သနာ်က့ဒီး နတအိၣ်ဘၣ်လၢဟံၣ်လၢဃီဘၣ်. ဘၣ်မနုၤဃိလဲၣ် နမါမ့ၢ်အိၣ်န့ၣ် နကဘၣ်ပာ်တ့ၢ်နမါတဂၤ, ဒ်သိးနကွၢ်မးနကၠီထ့မး, အအိၣ်လၢအမါကပၤန့ၣ် စှၤဒိၣ်န့ၢ်အအိၣ်လၢတၢ်ဝံတၢ်နါကျါဒၣ် ပှၤဝဲနကွၢ်မး. ဒ်လၢနနၢ်ဟူတၢ်ဂ့ၢ်တၢ်ကျိၤယဲဒီး နဆိကမိၣ်နအဲၣ်ဒိးကဲသရၣ်တၢ်အူတၢ်ပီသရၣ်လၢအဝါတကလုာ်န့ၣ် နကဲကမူဒံးဧါ ဟါ. ကၠီကလံၤမုၣ်န့ၣ် ဆိကမိၣ်တဖျၢၣ်ဖိန့ၣ် တၢ်တဲအီၤကၠီ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး လၢသးတၢ်အိၣ်မူပူၤဒီး သရၣ်လၢမၤတၢ်အူတၢ်ပီလၢအဝါလၢအဂ့ၤယဲတကလုာ်ဒီး ယကဘၣ်ကဲတုၤလၢန့ၣ်လီၤနၤ. ဝါ တဘျီန့ၣ် ပှၤသ့ၣ်န့ၣ်ကွၢ်နံၤမူလ့ မူလ့ မူလ့, နတၢ်မုၢ်လၢ်နတၢ်တိာ်ပာ်နမၤမ့ၢ်လၢထီၣ်ပှဲၤထီၣ်ဒီးဂ့ၤတဆံးဘၣ် တၢ်တဲအီၤ. ပှၤအဝဲသ့ၣ်လွံၢ်ဂၤယဲၢ်ဂၤန့ၣ် က့ၤပၠးခီခီ တဲနံၤတဲအ့ပၠးတၢ်ခီခီ က့ၤတဲပၠးတၢ်နံၤနူၤ နံၤနူၤနံၤနူၤနၤ. ပှၤပမ့ၢ်ကတဲဒီးလၢတၢ်မဲာ်ညါလၢန့ၣ်တကပၤန့ၣ် လၢကစၢၢ်ခိၣ်ကလိကျါန့ၣ် တၢ်တဲဒၣ်နံၤခိၣ်ပှၢ်လၢ်ကျါန့ၣ် အိၣ်ကဒီးဒီးပှၤသဝီဖိတဖျၢၣ်နၤ. ဖဲသဝီဖိတဖျၢၣ်န့ၣ်အပူၤဒီး ပှၤဒူဖိတဝီဖိဒီး လၢညါအပူၤကွံာ်န့ၣ် အဝဲသ့ၣ်န့ၣ်အိၣ်ဝဲပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံ အဃိန့ၣ် အဝဲသ့ၣ်သ့ၣ်ဒ်န့ၣ် တၢ်တဲဒၣ် တကွၢ်ဆၢၣ်မဲာ်ဘၣ်ဃးဒီးတၢ်အၢတၢ်သီတၢ်သံတၢ်ပှၢ် ဒ်သိးလၢတၢ်ဝံတၢ်နါတၢ်ယိးတၢ်ပျဲၤန့ၣ် တအိၣ်နီတဘျီဘၣ်. အဝဲသ့ၣ်သ့ၣ်န့ၣ် မၤကစုအီၣ်ကစု စိလီၤခိၣ်ဒီးအီၣ်ဝဲဒၣ် ပမ့ၢ်တဲမးလၢတၢ်ကတိၤလၢဒ်သိးလၢပှၤထူလံၤဖိန့ၣ် ဘၣ်ဆၣ်သနာ်က့န့ၣ် ဘၣ်တနံၤန့ၣ် တၢ်တဲဒၣ် ပှၤလ့ၣ်ဟဲဝဲဒၣ်တခိၣ်နၤဧၢ, ပှၤလ့ၣ်တခိၣ်န့ၣ်အပူၤန့ၣ် အိၣ်ဒၣ်ဒီးပှၤကညီသၢဂၤ, အိၣ်ဒၣ်ဖံသးပှၢ်န့ၣ်တဂၤ, ဒီးအဝဲဒၣ်အဖိခွါန့ၣ်တဂၤ, ဒီးအဒဲမုၣ်တဂၤနၤဧၢ, အဝဲသ့ၣ်သၢန့ၣ် ဟဲဒၢးလ့ၣ်န့ၣ် ဟဲလီၤတုၤဖဲဒူပူၤသဝီပူၤလီၤ ကးဝဲပှၤဒူဖိသဝီဖိန့ၣ်, ဘၣ်ဃးလၢသဝီသးပှၢ်န့ၣ် အဟံၣ်အဃီဖျဲၣ်, ပ ပှၤန့ၢ်အီၤဖဲန့ၣ်ဖဲန့ၣ်ဒီး အဝဲသ့ၣ်န့ၣ်လဲၤလဲၤလဲၤတုၤလၢဟံၣ်ဖးဒိၣ်ဖဲန့ၣ်တဖျၢၣ်လီၤဒ်န့ၣ် ထံၣ်အီၤဖဲဟံၣ်ဖးဒိၣ်တဖျၢၣ်န့ၣ် အခီၣ်ထံးန့ၣ် အိၣ်ဒီးဖါတံၢ်ဖဲန့ၣ်တဂၤ ဖါတံၢ်တဂၤန့ၣ်ဒုး တၢ်တဲဝဲဒၣ်သးနံၣ်သးလါဒီး ဘူးထီၣ်လၢ50 50ဘျဲၣ် ဘူးထီၣ်လၢ60လံ ကဲဒၣ်တဝီသးပှၢ်နၤဧၢ, ဆ့ၣ်နီၤဘျၣ်ဆါဃဲ ဃဲဃဲ ပှၢ်လိၤဒ်ကံၢ်ဃ့ပြးလၢ တဘျီန့ၣ် အဝဲသ့ၣ်သၢန့ၣ်လဲၤလဲၤတုၤလီၤဒုး ကိးဝဲဖါတံၢ်, ဝဲဖါတံၢ်, ဝဲနၤ တဝီသးပှၢ်, ယၤအံၤတဝီသးပှၢ်လၢတၢ်တဲအီၤဖိဒိၣ်, ဖျီၣ်တၢ်တဲအီၤမုၢ်ဧါ, စံၣ်လီၤစံၣ်လီၤဘျီ အိၣ်ဘှံးအိၣ်သါတၢ်အံၤ သုကလဲၤကက့ၤဖဲလဲၣ် အနၤတၢ်ပိာ်ခွါန့ၣ် တၢ်တဲအီၤဖါတံၢ်ဧၢ ကဟဲဖဲန့ၣ်သုဒုသုတဝီအံၤလဲၣ်, ဒီးမ့ၢ်စံၣ်လီၤစံၣ်လီၤ ပက့ၤထီၣ်လၢဟံၣ်ပူၤ က့ၤတဲသကိးတၢ်လၢဟံၣ်ပူၤ, တဘျီန့ၣ်စံၣ်လီၤန့ၣ် ဃဲၣ်လီၤဝဲအကျီၢ်ပနၢ်ဟူလီၤဒီး အဝဲသ့ၣ်သၢန့ၣ်လဲၤထီၣ်ဖဲဟံၣ်ပူၤန့ၣ်, လဲၤထီၣ်တုၤဝဲဖဲဟံၣ်ပူၤလီၤဒီး ဒီးတဝီသးပှၢ်တဲအီၤဖျီၣ်ဖိဒိၣ်သ့ၣ် ဖိဒိၣ်မုၣ်ဖိဒိၣ်ခွါ မုၢ်ဂၤ, ဒီးတၢ်သုသၢသုပျဲသးခံမ့ၢ်သုကလဲၤကက့ၤဖဲလဲၣ်နၤတၢ် တၢ်ပိာ်ခွါန့ၣ် တၢ်တဲအီၤပှၤတဝီသးပှၢ်ဧၢ, ပကလဲၤကက့ၤဖဲလဲၣ်ဒီး ပတယာ်တဘၣ်ဘၣ်, ပဆိကမိၣ်သးဒီး ပကဟဲပၠီဖဲန့ၣ်သုဒုသုတဝီမ့ၢ်န့ၣ် ကအဲၣ်ဒိးယၤနၤ, ဟဲပၠီဖဲဒုတဝီဒီး တၢ်ဂ့ၢ်ကီတအိၣ်ဘၣ်မၢ တၢ်တဲအီၤဖိဒိၣ်, တၢ်မၤဒီးဖါတံၢ်ဒီးအဲၣ်ဒိးသ့ၣ်ညါက့ၤ, ဘၣ်မနုၤဃိလၢသုဘၣ်ဟဲပၠီဖဲသးဒုသးတဝီလဲၣ်နၤ တၢ်ပိာ်ခွါန့ၣ်တၢ်တဲ မ့မ့ၢ်လၢပဒုပတဝီန့ၣ် တၢ်တဲအီၤဖါတံၢ်ဧၢ, အံၤဒုးတၢ်အၢတၢ်သီကဲထီၣ်သး, ဘၣ်မနုၤဃိလဲၣ် ပဒုပတဝီန့ၣ် ဒ်သိးတၢ်ဝံတၢ်နါတၢ်ယိးတၢ်ပျဲၤအိၣ်အဃိ, အီၣ်တုၤအီၣ်ကျီၤဝဲပှၤကူပှၤကညီ, အဃိန့ၣ် ပှၤကူပှၤကညီခါခါဒုးသံလၢာ်လံအသး, ခါခါဒုးသးတဝီဒုးကဲထီၣ်ဘၣ်မ့ၢ်တဲတၢ်ကတိၤလၢာ်ဒုး, ကဲထီၣ်ဘၣ်ဖုးတဝီလီၢ်လံၤသ့ၣ်သ့လံ တၢ်တဲအီၤ တၢ်န့ၣ်ဖိဒိၣ်, နသုဒုနသုတဝီတၢ်ကဲထီၣ်မၤသးတဘၢၣ်ဘၢၣ်န့ၣ်, မ့ၢ်နသုဒုတဝီသးပှၢ်မ့ၢ်အိၣ်ယၤ, ဒီးတဝီသးပှၢ်ဒုးအိၣ်မၢ, ဒီးနတဝီသးပှၢ်န့ၣ် ပှၤကိးဝဲမံၤယဲလီၤ. တဘျီန့ၣ်ကိးလီၤပျးဝဲတဝီသးပှၢ်န့ၣ် အမံၤအသၣ်ကၠီၤသူကၠီၤဝါက့ဘျီန့ၣ် တဝီသးပှၢ်မဲာ်သးချံကျိၣ်နၤ, ဟါ နကိးနတဝီသးပှၢ်တၢ်န့ၣ် ဘၣ်ဝဲသးသိၣ်လီၤမၢ သးဒိၣ်ဖုလီၤမၢ, လၢညါန့ၣ် ပညါဘီၣ်ခါတတီၤဖိန့ၣ် ပမၤလိတၢ်အူတၢ်ပီဒ်သိးသိးလီၤဒီး, ဒီးမ့ၢ်နတဝီသးပှၢ်မ့ၢ်ခါခါအိၣ်ဒံးအမူဒၣ်ဆိကမိၣ် ခါခါဒုးတဲလီၤတံၢ်တဘၣ်ဘၣ်နၤ တၢ်တဲအီၤဖါတံၢ်, ဘၣ်မနုၤဃိလဲၣ် တချုးလၢသးစံၣ်ထီၣ်ဖဲဒူပူၤတဝီပူၤဒီးန့ၣ် တဝီသးပှၢ်န့ၣ်တဲသး, လဲၤစံၣ်ဖဲပှၤဒူပှၤတဝီဖဲန့ၣ် ဘၣ်သ့ၣ်သ့ၣ်န့ၣ် နကပူၤဖျဲးဘၣ်ဖုး, သးစံၣ်အီၤဒုးပှၤကညီန့ၣ်အိၣ်ထီၣ်က့ၤစှၤကိးဂၤလီၤ. အဃိန့ၣ်လၢတၢ်ဂ့ၢ်ဒ်န့ၣ်အဃိဒီး သးကွဲသးမိၢ်ဒီးသးမါလီၤဒုး, သးဟဲဝဲလၢနဒူနတဝီကလီၤ, မ့ၢ်လၢလီၢ်ခံဒုးတၢ်ကဲသးကဲလဲၣ်ကဲလီၤဒုး သးတသ့ၣ်ညါလၢၤဘၣ် တၢ်တဲအီၤဖါတံၢ်ဧၢ ပှၤနတဝီသးပှၢ်ဒုးတၢ်ကိၢ်တၢ်ဂီၤထီၣ်လံ, မ့ၢ်ဘၣ်ဃးလၢအဒိၣ်ဖုပှၤကိးဝဲတၢ်တဂၤန့ၣ်ဒုး မ့မ့ၢ်ဘၣ်ဖုးတဂၤဃီဒုး, ပှၤနတဝီသးပှၢ်န့ၣ်လၢညါန့ၣ် အဝဲသ့ၣ်န့ၣ်ပာ်လီၤသးဒ်သိးဒီပုၢ်ဒီဝဲၢ်, မ့မ့ၢ်လၢမ့ၢ်အီၣ်ဘၣ်ဒ်သိး မ့ၢ်အီၣ်ဘၣ်တမီၢ်ဒီးအီၣ်ဒ်သိးသိး အဝဲသ့ၣ်ခံဂၤန့ၣ် ကဲတၢ်တဲအီၤဖိဒိၣ်, မ့ၢ်နန့ၣ်တၢ်ဂ့ၢ်ကီတအိၣ်ဘၣ်တံၢ်တဲ, အဃိန့ၣ် လၢဖါတံၢ်အဃုာ်လီၢ်ခံန့ၣ် အဒဲအိၣ်ဖဲန့ၣ်တဖျၢၣ်, အဃိန့ၣ် လဲၤကွဲလၢနမါ လဲၤကွဲလၢနမိၢ် လဲၤအိၣ်ဆိးဘၣ်စၢၤဖဲန့ၣ်နၢ်ဟူဧါ, တၢ်မၤလၢတၢ်ဂ့ၢ်တၢ်ကျိၤမ့ၢ်ဝံၤမ့ၢ်စ့မးဒီး ဖါတံၢ်န့ၣ် ကကွၢ်ကျဲၤနၤဟီၣ်ခိၣ်လီၢ်တက့ၢ်ဖိ, လၢနကဖံးအီၣ်မၤအီၣ်တၢ်အဂီၢ်န့ၣ် ခါခါနလဲၤအိၣ်ဆိးဘၣ်စၢၤနၤတၢ်တဲအီၤ, ဒီးတၢ်တဲအီၤဖါတံၢ် မ့ၢ်န့ၣ်တၢ်ဘျုးနီၤတၢ်တဲအီၤ, တၢ်ဘျုးဒီးတၢ်ဘျုး, တဘျီန့ၣ် အဝဲသ့ၣ်သ့ၣ်ဒီဖိမိၢ် ဒီဖိမါ ဒီမိၢ်ဝၤ ခံဂၤသၢဂၤန့ၣ် ကွဲသးန့ၣ်လဲၤလီၤဖဲတဝီသးပှၢ်အဃုာ်ခံလီၤန့ၣ် လဲၤတုၤန့ၣ်ပာ်လီၤဝဲထၢၣ်ဖိမိၢ်ဖိ အမိၢ်သးပှၢ်လံ အကစၢ်ဒုးအိၣ်ဘှံးအိၣ်သါယလီၤနၤ, ပှၤမ့မ့ၢ်တဝီသးပှၢ်ဒုးတၢ်ကိၢ်တၢ်ဂီၤထီၣ်လံ ဆ့ၣ်နီၤဒုးခံတတုၤလၢၤဘၣ်, မ့မ့ၢ်လၢအသိၣ်အဒိၣ်ဖုတဂၤဒုး ကဘၣ်လူၤက့ၤအီၤလၢချ့လၢအဆိလီၤနၤ, ကိးဝဲဖိခွါနၤ, ဝဲဖိခွါ, ဝဲဖိခွါ, ဘၣ်လီၤပၢ်, ဟဲလၢပၢ်အိၣ်ဘျးဖိဘၣ်တဲ တဝဲလဲၤခါလီၤ, တဲကွဲကတၢၢ်လီၤဒုး တဝီသးပှၢ်ဖိခွါန့ၣ်ဟဲန့ၣ် ဟဲဟဲတုၤလီၤဘၣ်လီၤပၢ်ဘၣ်မံမံအီၤ, ပှၤတမ့ၢ်ဘၣ် နလဲၤကိးန့ၢ်ဝဲ နဖါတံၢ်မိၢ်ဆိထီၣ်န့ၣ်ထဲ တဲအဖိဒိၣ်ခွါခံဂၤန့ၣ်, မၢအဝဲသ့ၣ်သ့ၣ်သၢန့ၣ် ဟဲလၢဖါတံၢ်အိၣ်လၢပၢ်အိၣ်တဘျးဖိနၢ်ဟူဧါ, တဝဲ, တဲကတၢၢ်ဒီးတဝီသးပှၢ်ဖိခွါန့ၣ် က့ၣ်ဒီးတလွဲ လွဲလီၤမၢ်ဝဲတဖျၢၣ်ဖိန့ၣ် လွဲတုၤဖဲတဝီဝဲဒၣ်ဖါတံၢ်မိၢ်ဆိန့ၣ်ဟံၣ်ဃီထံးန့ၣ် လဲၤကိးဝဲဖါတံၢ်, ဝဲဖါတံၢ်မိၢ်ဆိ, မၤလီၤ, ယၤအံၤတဝီသးပှၢ်ဖိခွါ, ဘၣ်လီၤဘၣ်မံမံအီၤဖိဒိၣ်, အဘၣ်ဘၣ်ဒုးဘၣ်နၤတၢ်တဲအီၤဖါတံၢ် ယသးပၢ်မၢလီၤနၤနၤ, ဒီးဘၣ်လီၤ, တဝဲသးတယာ်တဘၣ်ဘၣ်, မၢသးဟဲကိးနၤ သးဟဲကိးနၤလီၤ, တဝဲနမ့ၢ်လဲၤန့ၣ် သးပနီၣ်လဲၤကိးဒီးနဖိဒိၣ်ခွါခံဂၤန့ၣ်တဂ့ၤအီၤတၢ်တဲအီၤ, တဝဲ တဲကတၢၢ်ဒီး ဖါတဝီသးပှၢ်ဖိခွါန့ၣ်ဟဲက့ၤ, တဘျီမ့မ့ၢ်လၢဖါတံၢ်မိၢ်ဆိန့ၣ် လဲၤကိးနၤဖိဒိၣ်ခွါခံဂၤန့ၣ်ဝံၤလီၤဒီး ဝဲဟဲန့ၣ် ခံဂၤန့ၣ်သၢဂၤန့ၣ်ဟဲ, ဟဲတုၤဝဲတဝီသးပှၢ်ဟံၣ်ခီၣ်ထံးလီၤဒီး လဲၤထီၣ်ဝဲဟံၣ်ပူၤန့ၣ်, လဲၤထီၣ်တုၤဘျီဒီး ဒီးဖါတံၢ်မိၢ်ဆိတၢ်တဲအီၤဖျီၣ်တၢ်တဲအီၤဒိၣ်ဖုတဝီသးပှၢ်, မ့ၢ်နမၢလီၤပှၤပသၢဂၤအံၤမ့ၢ် ဘၣ်မံမံဟါ, ဘၣ်မၤစၢၤနၤမနုၤဒုးအိၣ်လီၤနၤဟါ တမ့ၢ်ဘၣ်တၢ်တဲအီၤဒိၣ်ဖု, နလဲၤသုးဖိဒိၣ်သၢဂၤဒီး အါတက့ၢ်လၢသးအါကိးအါထါဘၣ်နသုလီၤ. အံၤတမ့ၢ်ဘၣ် အံၤဒ်လၢနံၤခိၣ်ပှၢ်လၢ်ကျါလၢကစၢၢ်ခိၣ်လဲၣ်န့ၣ်တကပၤန့ၣ် ကဘၣ်လဲၤဒီး တသီအခံသီဒီးသးတဲလီၤတံၢ်တဘၣ်ဒံးဘၣ်. အဃိန့ၣ် သးဒိၣ်ဖုဖဲန့ၣ်တဂၤန့ၣ် ခါခါလီၤဘၣ်တၢ်ကီတၢ်ခဲ သးသိၣ်တဂၤန့ၣ် သးတထံၣ်ဘၣ်လီၤဘၣ်ဒီး တဘျုးနံၣ်တဘျုးလါလံ. အံၤဒီးမ့ၢ်ဘၣ်ဃးလၢအပှၤဒူဖိတဝီဖိဒီး ဟဲပျီဖဲသးတဝီတဒူၣ် တဲပၠးလၢအဒူတဝီလၢန့ၣ် တၢ်ကီတၢ်ခဲဘၣ်အီၤကန့ၣ် ဆိကမိၣ်သး ယမ့ၢ်လဲၤတဂၤဒ်ဘၣ်ဒီးစ့တပျ့ၤဘၣ် ယမ့ၢ်လဲၤကိးဒီးန့ၣ် သုမ့ၢ်သုမၤစၢၤဘၣ်ကမုာ်လီၤယၤန့ၣ်ဟါ. ဖါတံၢ်မိၤဆိဆိကမိၣ်တၢ်ဃဲးဃဲးအါ တၢ်တဲအီၤတဝီသးပှၢ် နၤဒီးပှၤခံဂၤန့ၣ်သ့ၣ် တမ့ၢ်လၢပှၤယံၤပှၤယီၤက့ၤ ပဒီဒိၣ်ဖုမ့ၢ်တဲလၢဒီပုၢ်ဒီဝဲၢ်ဒီးတဲသ့ယလီၤဒီး ဘၣ်နီတမံၤဝဲလဲၣ်. ယလိၣ်တၢ်မၤစၢၤတၢ်သိးဒီး ပမၤစၢၤမ့ၢ်သ့ဒီး ပမၤစၢၤပလဲၤဝဲမုာ်ဝဲထီဘိတဝဲ ဒီးနကဖျိးစ့လီၤ. ခါခါဒီး ဆိကမိၣ်သးတယံာ်တမီၢ်ကဖျိးလဲၣ် ကဖျိးတၢ်တနံၤညါလီၤ. တၢ်မၤက့ၤကတဲာ်ကတီၤဆိဘၣ်ယၤနသး မ့ၢ်ဝံၤန့ၣ် ဟဲအိၣ်ကၠီယၤဖဲနဟါ. တဝဲ တဲကတၢၢ်န့ၣ် ဖါတံၢ်မိၤဆိလၢအဖိဒိၣ်ခွါခံဂၤန့ၣ် အဝဲသ့ၣ်သ့ၣ်သၢန့ၣ် ယူၢ်လီၤခီၣ်ဒီးက့ၤဝဲလၢကစၢ်ဟံၣ်ကစၢ်ဃီန့ၣ် က့ၤကတဲာ်ကတီၤဘၣ်ကျိချံပှၤသၣ်ထၢၣ်ဖိမီၤဖိ. တဘျီတဝီသးပှၢ်န့ၣ် ဝဲကတဲာ်ကတီၤဘၣ်ထၢၣ်ဖိမီၤဖိဝံၤန့ၣ် အဝဲလဲၤလီၤလၢအဃုာ်ခံလီၤဖဲတၢ်ပိာ်ခွါဟဲပျီသီတဂၤန့ၣ် လဲၤဝဲတုၤလီၤလၢ ကွၢ်ဝဲဖိဒိၣ် ဝဲဖိဒိၣ် ဟၢ ဘၣ်လီၤဖါတံၢ် ဘၣ်မံၤမံၤအီၤ ဘၣ်ဒီးဘၣ်နီတမံၤဘၣ် ယတမ့ၢ်ဘၣ် ဖါတံၢ်အဲၣ်ဒိးသံကွၢ်နၤကျဲလၢနသုဟဲကျဲန့ၣ် ကဘၣ်လဲၤကျဲကဘၣ်က့ၤကျဲဖျဲၣ်ဘူးလဲၣ်. အံၤနကွဲးလီၤန့ၢ်သးဖဲ ယလံာ်တဘ့ၣ်ပူၤဒံး ဟီၣ်ခိၣ်တဘ့ၣ်ပူၤဒံး. တဘျီန့ၣ် အဝဲကွဲးလီၤဝဲ မ့ၢ်လဲၤတုၤဖဲကျဲခွဲဖဲန့ၣ် နကဘၣ်ခွဲဖဲန့ၣ် ဖဲန့ၣ် ဖဲန့ၣ် စုစဲးစုထွဲဧါ. န့ၢ်ပၠးဝဲဃဲးဃဲးဃဲးတဖျၢၣ်ဖိလီၤဒီး ဘၣ်မနုၤဃိလဲၣ် တဝီသးပှၢ်န့ၣ်သ့ၣ် လၢညါဘီၣ်ခါဒ်တမ့ၢ်လၢပှၤကလီကလီယဲဘၣ် တၢ်အူတၢ်ပီဒ်ပှၤဖးန့ၢ်တဂၤယဲလီၤ. ကကဲဒၣ်မိၤဆိဒီတဂၤညါက့လီၤ ပှၤဝဲန့ၣ်. အဃိန့ၣ် လၢခ့ပူၤလၢပှၢ်ပူၤဒ်ပှၤတဲကန့ၣ်ကန့ၣ်ဒ်အီၣ်ဝဲဘၣ်လီၤ. ဒီးတၢ်တဲအီၤဖိဒိၣ် တၢ်ဘျုးနီၢ်ဒ်ဒဲး တံၤကဖျိးဆိဒီးပဲာ်ဒီး လၢတံၤတချုးဘၣ်. ဒီးတၢ်တဲအီၤဖါတံၢ် ဒ်လဲၣ်ဒ်လဲၣ်လဲၤဒီးပလီၢ်သူၣ်ပလီၢ်သးယီၤ သးဒူသးတဝီဒီး တမ့ၢ်ဒ်သိးမုၢ်ဆ့ၣ်မုၢ်ဂီၤလၢၤဘၣ်. တၢ်ဘျုးတၢ်ဘျုးဖိဒိၣ်. တဲကတၢၢ်လၢတဝီသးပှၢ်န့ၣ် အဝဲဟဲက့ၤ ဟဲက့ၤ ဟဲက့ၤတုၤဝဲဟံၣ်လီၤဒီး ထံၣ်ဝဲလၢ ဖါတံၢ်မိၤဆိဒီးအဖိဒိၣ်ခွါန့ၣ်အိၣ်ခိးဝဲန့ၣ် ပလီၢ်တဝီသးပှၢ် တနဟဲက့ၤကျဲဖဲလဲၣ်ပာ်လီၤ. ဟဲကိးတၢ်မုၢ်ဒိၣ် ယလဲၤလီၤလၢဖိဒိၣ်လၢန့ၣ်တဂၤအိၣ်ဝဲ ယလဲၤသံကွၢ်ကျဲလၢကဘၣ်လဲၤဖဲလဲၣ်ဖဲလဲၣ်ဒီး ကွဲးပှၤန့ၢ်ယၤဝံၤလံ. ကဲ သုကတဲာ်ကတီၤသးတၢ်ဖိတၢ်လံၤဒီး ဝံၤဘၣ် ပာ်ခဲလၢာ်ဆိလံမ့ၢ်တၢ်တဲအီၤ ပာ်ခဲလၢာ်လံတၢ်တဲအီၤ. ပာ်ခဲလၢာ်တဝီသးပှၢ်န့ၣ် က့ၤထီၣ်ဝဲဟံၣ်ပူၤန့ၣ် ထုးထီၣ်ဝဲထၢၣ်ဖိမီၤဖိကျိဖိဝၣ်ဖိဒီး ကဲဒီပုၢ်ဝဲၢ်ဖျိးထီၣ်တဝဲဖိဒိၣ်. တဲကတၢၢ်န့ၣ် အဝဲသ့ၣ်သ့ၣ်ခံဂၤသၢဂၤလွံၢ်ဂၤန့ၣ် ထွဲထီၣ်ခီၣ်ဒီးထီၣ်ဝဲဒၣ်ဖဲသဝီဃၢၤန့ၣ်နၤ. ဝဲထီၣ်ဖဲသဝီဃၢၤန့ၣ် အဝဲမၤခီၣ်ဖျဲၣ်မး သၢဂၤလွံၢ်ဂၤန့ၣ် တၢ်ပိာ်ခွါလဲၣ်လဲၣ် ဖိဒံဖိသၣ်ပိာ်မုၣ်ပိာ်မၢၤတပၣ်ဒီး သၢဂၤလွံၢ်ဂၤန့ၣ် လွဲတလွဲ လွဲတလွဲ လွဲတလွဲနၤ လွဲလွဲ တၢ်ဒ့ၣ်စၢၤန့ၣ် တနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်နၤ. ပှၤနၤ တၢ်တဲဒၣ်လဲၤဒီးဖဲတၢ်ဘၢၣ်စၢၤန့ၣ်ဒ်န့ၣ် ကဘၣ်လၢမုၢ်ထူၣ်သ့ၣ်မတၤန့ၣ် အဝဲသ့ၣ်သ့ၣ်န့ၣ် အိၣ်ဘှံးအိၣ်သါအီၣ်မ့ၤအီထံဝံၤလီၤဒီး ဖျိမုၢ်ဒီးဆူညါနၤ. လွဲလွဲတုၤလီၤလၢပှၢ်ယိၤပူၤလီၤန့ၣ် တၢ်တဲဒၣ် ပှၢ်ယိၤပူၤဒ်ဆၣ်ဖိကီၢ်ဖိဒိၣ်ဒိၣ်ဒူၣ်နၤဧၢ, တၢ်ဘီနၢၤဧါ တၢ်ဟိဧါ တၢ်ဃီဧါအိၣ်နၤ. တၢ်မၤဖဲတၢ်ဟိတၢ်ဃီတၢ်ဘီနၢၤသ့ၣ်န့ၣ် ထံၣ်ဝဲဒၣ်ပှၤကညီန့ၣ် အဝဲဟဲလီၤန့ၣ် အမၤသးစးဘှါစးဘှါနၤဧၢ. တၢ်မၤမ့ၢ်ဘၣ်ဃးလၢဖါတံၢ်မိၤဆိလီၤတဝီသးပှၢ်ဒီးဖိဒိၣ်ခွါခံဂၤန့ၣ် ထံၣ်ဝဲဆၣ်ဖိကီၢ်ဖိဒီး ဘၣ်သးခးဒ်ဘၣ်သးခး တၢ်မၤခးတသ့ဘၣ်. တၢ်ဂ့ၢ်တၢ်ကျိၤလၢကဘၣ်လဲၤကဘၣ်က့ၤအရ့အိၣ်ဒိၣ်အိၣ်အဃိန့ၣ်ဒီး တမၤတံာ်တာ်ဝဲဆၣ်ဖိကီၢ်ဖိဘၣ်. တဘျီဆၣ်ဖိကီၢ်ဖိန့ၣ် ထံၣ်လၢပှၤကူပှၤကညီတမၤတံာ်တာ်အီၤဘျီလီၤဒီး အကစၢ်နာ်က့သ့ၣ်တခဲဝဲယဲဘၣ်, ဆိလီၤခိၣ်ဒီးအီဝဲနီၣ်န့ၣ် လဲၤဝဲလၢကျိၤလၢကျါန့ၣ်နၤ. ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် လွဲလွဲကဒီးဆူညါတကုာ်လီၤန့ၣ် တၢ်တဲလၢတၢ်မဲာ်ညါဒ်သိးကလံၤန့ၣ်တဲာ်လီၤညါဃူ ဃူန့ၣ် တၢ်တဲဒ်သိးတၢ်နၢအုၣ်လီၤညါဃူန့ၣ်, တၢ်နၢအုၣ်ဒီးလၢတဝီသးပှၢ်န့ၣ် ပတုာ်ညါပြူၤ. ဖါတံၢ်မိၤဆိတဲအီၤဘျီ တဝဲဒီပုၢ်, ဒီးတၢ်တနၢၤဘၣ်နီၤတဝဲ, ဒီးအနၢၤတဝဲဒၣ်, နၢၤဒီးနၢၤလၢတၢ်နၢ်ပာ်ထံးန့ၣ်တကပၤမးတဝဲ, တၢ်သံကၠိၣ်တခါဒီး တမ့ၢ်ဒ်သိးဆၣ်ဖိကီၢ်ဖိသံကၠိၣ်ဘၣ်လဲၣ်နၤ. ဒီးတဝီသးပှၢ်တဲအီၤတဘၣ်ဘၣ်နၤ, ကဲ, မ့ၢ်န့ၣ်ပလဲၤစၢ်လၢကလံၤတဲာ်လီၤလၢန့ၣ်တကပၤဒံး တၢ်နၢ်ပာ်ထံးဖဲတၢ်နၢအုၣ်ကၠိတတီၤန့ၣ် တဘျီခံဂၤသၢဂၤန့ၣ် ထွဲဒီခီၣ်ဒီးလွဲန့ၣ်, အဝဲလွဲ, လွဲဘူးထီၣ်, ဘူးထီၣ်ဘူးထီၣ်လဲၤတုၤထံၣ်န့ၣ် ထံၣ်ဝဲတၢ်မဲာ်ညါန့ၣ် ပှၤဝံၤလီၤဖဲန့ၣ်တဂၤ, ပိာ်ယုၢ်လီၤနၤ. တၢ်တဂၤဒီး ကနၣ်လၢတဲဖိစၢ်ဒီး ကသံဒီးကန့ၢ်တဘျုးနံၤဘျုးသီလံ, တၢ်နၢအုၣ်ဒီးတၢ်ပိာ်ထီၣ်ထီၣ်လုာ်ထီၣ်လါတကဲလံဒီး, ဝဲမ့မ့ၢ်လၢဖိဒိၣ်ခွါဟဲပျးခံဂၤန့ၣ် ဃၣ်ခိၣ်ညါဖးဒီး, ဝဲနၢၤထံၣ်န့ၣ်, ဆၣ်ဖိကီၢ်ဖိနၢၤန့ၣ် ကိးညါန့ၣ် တၢ်တဲလၢပှၤကညီအနၢၤန့ၣ် အသံနၢအုၣ်န့ၣ် နၢအုၣ်ဒိၣ်န့ၢ်ဆၣ်ဖိကီၢ်ဖိဒီးနၤဧၢ, ပှၢ်န့ၣ်န့ၣ်ခံဂၤန့ၣ် ဘိၣ်ဘိၣ်ကဘီတအိၣ် ဘိၣ်ဘိၣ်ကဘီတအိၣ်နၤ, တဝီသးပှၢ်လဲၤကွၢ်လီၤဝဲဃဲဃဲအ့အ့ဒီး တၢ်ပိာ်မုၣ်တဂၤဒီး ဘၣ်ဖဲမုၣ်ကနီၤသီဒိၣ်ထီၣ်သီယံာ်လီၤနၤ တဲအဖိစၢ်န့ၣ်, တၢ်မၤဟၢဖၢန့ၣ် တၢ်တဲဒီး အပှ့ၤအကဖုဒီးလီၤလးလၢတၢ်ဘၢၣ်စၢၤန့ၣ် ဝ့ၢ်ဒီးအပှ့ၤအကဖုန့ၣ်လီၤမၢ်ဘၣ်တနီၤ အိၣ်တီၢ်လၢန့ၣ်ကုာ်လၢန့ၣ်ကျီ, မ့ၢ်ဘၣ်ဃးလၢအနီၢ်ခိက့ၢ်ဂီၤဒီး ထိးဘျိးလၢန့ၣ်က့လၢန့ၣ်က့, တဝီသးပှၢ်ကွၢ်လီၤဃဲဃဲ မ့ၢ်မတၤဒုးဆၣ်ဖိကီၢ်ဖိဟဲအီၣ်သံပှၤကူပှၤကညီအ့ၣ်သံယဲတဂၤလဲၣ်နၤ, တၢ်တံၢ်မိၤဆိဒီးကွၢ်လီၤဃဲဃဲ အတၢ်တဲအီၤဒိၣ်ဖုတဝီသးပှၢ်, သးကွၢ်လၢပိာ်အံၤဒီး တမ့ၢ်ဆၣ်ဖိကီၢ်ဖိဘီသိၣ်တၢ်ကွဲၤဘၣ် တၢ်အီၣ်တၢ်န့ၣ် ဒီးတမ့ၢ်ဘီသိၣ်တၢ်ကဝဲၤဆၣ်ဖိကီၢ်ဖိ မ့ၢ်မတၤဒုးတၢ်ဟူးတၢ်ဂဲၤလဲၣ် နသ့ၣ်ညါယၤဒီပုၢ်, ဒီးတသ့ၣ်ညါယဲလဲၣ် ဒီးမ့မ့ၢ်ဒ်သိးလၢဘီသိၣ်ဒီး အဝဲမ့ၢ်အီၣ်တၢ်ဒီးတအီၣ်ဖဲပှၤပှ့ၤကဖုယိယိဘၣ်, ပှၤနီၢ်ခိက့ၢ်ဂီၤ ပှၤမဲာ်သၣ် ပှၤခံကိၣ်ညၣ် ပှၤခီၣ်ကံၣ်ဒုၣ်ညၣ် ကဘၣ်အီၣ်တၢ်လီၤ တၢ်လၢဘီသိၣ်န့ၣ်, အအံၤန့ၣ် သးကွၢ်ဒီးတၢ်ဟူးတၢ်ဂဲၤ တၢ်ဖ့တၢ်ခိၣ်တၢ်ဃီမး တၢ်သွံၣ်တလီၤလူဝဲ မ့ၢ်ဘီသိၣ်ဒီးအီၣ်တၢ်န့ၣ် သွံၣ်လီၤလူနကွၢ်ဘူၣ်ဝဲလဲၣ်တဲဝဲ အဃိန့ၣ် သးတၢ်ဆိကမိၣ်မ့ၢ်တကမၣ်ဒီး ကဘၣ်ဒီးဖိလိၤတၢ်ဝံတၢ်နါတၢ်ယိၤတၢ်ပျဲၤတကၠိကၠိဒီးတၢ်တဲ ဝ့ၢ်တဘျီန့ၣ် အဖိဒိၣ်ခွါခံဂၤန့ၣ် မဲာ်သၣ်ချံကျီၢ်န့ၣ်နၤ, ကဲတဝီသးပှၢ်, မ့မ့ၢ်လၢဖိလိၤတၢ်ယိၤတၢ်ပျဲၤတၢ်ဝံတၢ်နါန့ၣ် မၤကလီၤတဲဝဲဒၣ်, မၤကလဲၣ်မၤကလီဒီး ဖိဒိၣ်မုၣ်အကၠိၣ်ဒီး ပာ်ကဲတသ့ဘၣ် တၢ်ပကဲဒၣ်ပှၤကညီပှၤဟီၣ်ခိၣ်ဖိဒ်သိးသိးလီၤ. အဃိန့ၣ် အကၠိၣ်ဒီး ပကမၤဘၢ ပခူၣ်လီၤဘၢက့ၤဖဲမုၢ်မုၢ်နီၢ်နီၢ်, ပမ့ၢ်ပာ်ကဲအီၤန့ၣ် ဆၣ်ဖိကီၢ်ဖိဒီး ကဟဲအီၣ်ဘၣ်ဖုးဒီး ဖျါတဃံဖျါတလၤဒီး ကစၢ်နာ်က့သ့ၣ်ဒီး တူၢ်ဘၣ်တၢ်တမုာ်ဘၣ် သံနာ်က့သ့ၣ်ကန့ၣ် အဝံအကျါန့ၣ်, ကဲ ပခူၣ်လီၤန့ၣ် ဖဲတၢ်လီၢ်ဖဲတခွ့တခွါပူၤလီၤ. တဘျီန့ၣ် ကျီန့ၢ်ဝဲသ့ၣ်ခိၣ်ကၠူဝၣ်ခိၣ်ကၠူ ဖျါန့ၢ်ဝဲလီၤန့ၣ် ကူၣ်လီၤဝဲတၢ်ပူၤန့ၣ် နၤခူၣ်ယၤခူၣ် နၤခူၣ်ယၤခူၣ် မ့ၢ်တဲလၢဖုၣ်န့ၣ် ကွၢ်ကယီၤဝဲဒၣ်တပျၢ်တပျၢ်ဘျဲၣ်ဘျဲၣ်လီၤန့ၣ်, ပုၢ်နုာ်ဝဲတၢ်ပိာ်မုၣ်တၢ်န့ၣ် အကၠိၣ်ဝံၤလီၤဒီး ဝးဘၢလီၤဟီၣ်ခိၣ်မုၢ်မုၢ်နီၢ်နီၢ်န့ၣ်, ကွၢ်ဒီးမုၢ်ဒံးဖးထီညါဒံး ခဲန့ၣ်မုၢ်ကဃ့ၢ်လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ်ဖိန့ၣ် ကဲ တဝီသးပှၢ်တဲအီၤ ဒီပုၢ် ဖိဒိၣ် ဖျီဒီးဆူညါအီၤဒ်န့ၣ်, တဘျီန့ၣ်ခံဂၤသၢဂၤန့ၣ် ထွဲဒီးခီၣ်ဒီးဖျီဒီးဆူညါနၤ, တဝီသးပှၢ်န့ၣ် လွဲပၠးခီခီ ကွၢ်လီၤပၠးဝဲဟီၣ်ခိၣ်ဂီၤခီခီနၤဧၢ, လွဲ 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 လွဲသပှၢ်ကတၢၢ်န့ၣ် မုၢ်ဃ့ၢ်လီၤဒီးဖးထီလံ မုၢ်ဃ့ၢ်လီၤဖးထီလီၤဒီး တဝီသးပှၢ်ကွၢ် ကြၢးလၢကဘၣ်ဃုလီၢ်ဃုကျဲလံမၢ်, ကဲတၢ်တဲအီၤဖိဒိၣ် ဒီပုၢ် ခါခါဒီးပှၢ်တၢ်ဆ့ၣ်န့ၣ်န့ၣ်တဂ့ၤလၢၤဘၣ်နၤဧၢ, မုၢ်ဃ့ၢ်လီၤလၢဖးထီလံ အံၤဒီးပကဘၣ်ဃုဘၣ်ဆိလီၢ်မံလီၢ်ဂဲၤတထံၣ်နၤ, ကဲ ဃုန့ၢ်ပှၤသ့ၣ်ဖိဝၣ်ဖိလၢကတ့ဒဲပူၤကၠီဒံးတၢ်တဲအီၤ, တဘျီန့ၣ်သၢဂၤလွံၢ်န့ၣ် ဟးလူၤစၢ်ကွၢ်ဖဲတၢ်ခိၣ်တၢ်ဃၢၤန့ၣ် ယၢ်ခီ ယၢ်ခီ ယၢ်ခီနၤ ဖါတံၢ်မိၤဆိဒီးကတ့ဝဲဒၣ်သ့ၣ်လၢအကြၢးဘၣ်ဒီးတအိၣ်နီၢ်ခိခိၣ်ယံၤဘၣ်, တၢ်မ့ၢ်ဒိၣ်ဒီးဒိၣ်တလၢ တၢ်မ့ၢ်ဆံးဒီးဆံးတလၢနၤဧၢ, ဖဲတၢ်လီၢ်ဖဲန့ၣ်တခွ့တခွါန့ၣ်ဒီး ပှၢ်နၤ တၢ်တဲအီၤဒီပုၢ်တဝီသးပှၢ် ပှၢ်ဖဲတၢ်လီၢ်ဖဲတခွ့တခွါဒီး ကွၢ်လၢသ့ၣ်သ့ၣ်တရၢဒီး ဘၣ်ဒီးတ့ဒဲပူၤကၠီဒီးအဆ့တပျ့ၤဘၣ်နၤ, မၤကယဲလီၤ. ဒီးတဝီသးပှၢ်တဲအီၤ တ့ဒဲပူၤကၠီဒီးအဆ့မ့ၢ်တပျ့ၤဘၣ်ဒီး ကဲ ပကဃုန့ၢ်လီၢ်မံလီၢ်ဂဲၤလၢဟီၣ်ခိၣ်ဒ့လိၤဘၣ်လံ ပကကွၢ်လၢတၢ်လီၢ်လၢအပၢၤလၢအပျီဒ်သိးကပူၤဖျဲးလၢအဂုၢ်သ့ၣ်တၢ်ဘီယါန့ၣ် ဘၣ်လီၤတၢ်တဲအီၤ, တ့လၢသ့ၣ်ခံဝၣ်ခံမ့ၢ်တကဲထီၣ်ဘၣ်. တဘျီန့ၣ် အဝဲသ့ၣ်လွံၢ်ဂၤန့ၣ် ဟးလူၤစၢ်ကွၢ်တၢ်ဖဲန့ၣ်မဲာ်ညါန့ၣ် လဲၤပၠးတကုာ်ကုာ် ဟးစၢ်ကွၢ်တၢ် စၢ်ကွၢ်တိၢ်လီၤလၢတၢ်လီၢ်လီၤပျီဖဲန့ၣ်တကွဲးလီၤဒီး မၤသးတၢ်လီၢ်တီၤတီၤဒီး တၢ်လီၢ်ဃ့ထီဃ့ထီယီၤဒီး တကၠုကၠီကၠုကၠီဒီးဘၣ်နီတမံၤဘၣ်. ကဲတဝီသးပှၢ်တဲအီၤ ပကဆးလီၤလီၢ်ဆးလီၤကျဲဖဲလီၤ. တဘျီန့ၣ် အဝဲသ့ၣ်န့ၣ်ကွၢ်တၢ်ခိၣ်တၢ်ဃၢၤန့ၣ် တဝီသးပှၢ်တဲအီၤ ကဲဖိဒိၣ်, မ့မ့ၢ်လၢနသုခံဂၤန့ၣ် လဲၤဃုဘၣ်သ့ၣ်မုၢ်ဝၣ်ဘိလၢတနၤဂီၢ်ယဲၢ်န့ၣ်နၤကွၢ်, တၢ်တနၤညါအံၤန့ၣ် ပကကုၢ်လီၤဖဲပခိၣ်ပဃၢၤဒုးဝးဝးလီၤ. ဃုသ့ၣ်မုၢ်ဝၣ်ဘိန့ၣ် ဒ်အါန့ၣ်ဒဲဂ့ၤ မၤလၢတနၤဂီၢ်ယဲၢ်န့ၣ် ပှၤတၢ်တဲဝဲတၢ်ဒီပုၢ်ဝဲၢ်ခွါခံဂၤန့ၣ် တၢ်တဲဝဲဒၣ် ကွဲထီၣ်လိာ်သးဒီး လဲၤထီၣ်ဖဲပှၢ်ကတီၢ်ထံးန့ၣ်, မ့မ့ၢ်လၢအဝဲဖါတံၢ်မိၤဆိဒီးဟံးအမူဒါလၢဖီအီၣ်တ့ၤအီၣ်တၢ်တကပၤ, တဝီသးပှၢ်န့ၣ် ဟးလူၤစၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ယၢ်ခီ ယၢ်ခီ ယၢ်ခီနၤဧၢ, တၢ်မုာ်တထံၣ်လၢတၢ်လီၤတိၢ်လီၤဆီ ဒ်သိးလၢဘီသိၣ်တၢ်ကဝဲၤလီၢ်ကျဲဂုၢ်ဘျိၣ်ကျိၤသ့ၣ်မတၤဒုးတအိၣ်ယံၤဘၣ်. ကစၢ်ဒုးဟဲက့ၤလံ, ဟဲက့ၤတုၤလၢန့ၣ်ခံဂၤန့ၣ် ဃုသ့ၣ်မုၢ်ဝၣ်ဘိန့ၣ် ဟဲက့ၤစၢၤပာ်ပူၤလဲၤလိၤ, မ့မ့ၢ်လၢဖါတံၢ်မိၤဆိန့ၣ် ဖီအီၣ်တ့ၤအီၣ်တၢ်ဂဲၤအီၣ်တၢ်တပျၢ်ဖိန့ၣ်မံလီၤနၤ. တုၤလၢမံလၢလၢန့ၣ်ခံဂၤန့ၣ် ပှၢ်ဟဲက့ၤပာ်သ့ၣ်မုၢ်ဝၣ်ဘိ ပာ်ဒီးသ့ၣ်ဖူလၢအဒိၣ်ထီၣ်တနီၤ ဒ်လၢမၤလၢမုၢ်နၤတၢ်ခံးမး ကဲၤယဲၢ်တစဲးဖိ ကဲၤထၢတစဲးဖိ. တဘျီန့ၣ် အဝဲသ့ၣ်န့ၣ် ဖီအီၣ်တ့ၤအီၣ်တၢ်ဝံၤလီၤဒီး နၤအီၣ်ယၤအီၣ်လံ, မ့ၢ်တဲလၢဖုၣ်န့ၣ် နၤအီၣ်ယၤအီၣ်တုၤလၢအဝဲဝံၤလီၤဒီး တဝီသးပှၢ်က့ၤန့ၣ် တၢ်တဲဝဲဒၣ်မုၢ်ဒုးလီၤနုာ်လၢ ကစၢၢ်ချၢဂီၤ ဂီၤဂီၤဂီၤနၤ. တဘျီန့ၣ် တဝီသးပှၢ်န့ၣ် တၢ်တဲဝဲဒၣ်ကဝီၤလီၤဝဲစံဖးလဲၢ်တကဝီၤနၤဧၢ, ကဝီၤလီၤစ့ဖးလဲၢ်တကဝီၤန့ၣ် ခဲန့ၣ်ဘၣ်လူၤဆ့ၣ်မၤဆ့ၣ်နီၤ မၤက့ၤအမ့ၣ်အူဖဲန့ၣ် ခံပူၣ်သၢပူၣ် ဖဲအခိၣ်အဃၢၤန့ၣ်ဝဲဝးန့ၣ် တဘျီန့ၣ် ဆ့ၣ်နီၤတဲသကိးတၢ်လွံၢ်ဂၤန့ၣ် နံၤနူၤ နံၤနူၤ နံၤနူၤနၤ အိၣ်နၤတၢ်တဲမ့ၢ်ဘၣ်ဃးဖါတံၢ်မိၤဆိန့ၣ် ကဲတၢ်တဲအီၤ ဒိၣ်ဖုတဝီသးပှၢ် နဲဒၣ်ဒ်တမ့ၢ်ဘၣ်သးမံမံတခီတၢ်တဲအီၤ ဘၣ်နီတမံၤဘၣ် သးကခိးဆိဝဲစၢၤကျဲ ဖိဒိၣ် လၢနသုဒီပုၢ်ဝဲၢ်ခံဂၤန့ၣ် နကသ့ၣ်တံၤဒဲး သုခိးဆိဝဲစၢၤ သုမံဆိဝဲစၢၤတခီ တံၤမ့ၢ်ဘၣ်သးမံမး တံၤကကိးဝဲထၢနသုနၢ်ဟူဧါ အၢ တဲဝဲ တဘျီန့ၣ် တဝီသးပှၢ်ဒီး ဖိဒိၣ်ခွါလၢန့ၣ်ခံဂၤန့ၣ် တီၢ်လီၤဒီးမံယလီၤနၤ ဖါတံၢ်မိၤဆိဒုးအိၣ်ခိး အိၣ်ခိးအိၣ်ခိးန့ၣ် ခွဲးလ့လၢ်ဒီးမ့ၣ်အူအ့ၣ်နၤဧၢ ပုၢ်နုာ်ဝဲသ့ၣ်မုၢ်ဝၢ်ဘိ တၢ်ကဲကပျီထီၣ်ဂ့ၤမး ဒီးတကံၤဖိသီၣ်ဂီၤဖိကိးန့ၣ် လၢန့ၣ်ခံဂၤသၢဂၤန့ၣ် မံညါမုာ်မုာ်ခုၣ်ခုၣ်နၤဧၢ မံမံမံဒီးဖါတံၢ်မိၤဆိန့ၣ် ခိး ခိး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 နၤ ခိးတၢ်န့ၣ်ပၢၢ်တုၤလၢအနၣ်ရံၣ် 10 10 ဘျဲၣ်ဘျဲၣ်တစဲးဖိလီၤဒီး ကိးကထၢဖိဒိၣ်ခွါခံဂၤန့ၣ်လံ ဘၣ်မနုၤခံဂၤသၢဂၤလွံၢ်ဂၤကဘၣ်မံခိးဝဲတၢ်တဂၤတကလဲာ် လၢန့ၣ်ခံဂၤန့ၣ်မ့ၢ်ဝံၤမး ဘၣ်မ့ၢ်တဝီသးပှၢ်က့ၤခိးတၢ် ပှၤလဲၤခွဲးတံၢ်အဖိဒိၣ်န့ၣ် ကဲ ဖိဒိၣ် ဖိဒိၣ် ဂီၤဒီးဂီၤဒီး ခံဂၤန့ၣ် ဂဲၤထၢၣ်မူပျၢ်မူပျ့ပျီၣ်တၢ်တဲအီၤဖါတံၢ် နဘၣ်သး နဘၣ်ဂီၢ်လံ ဘၣ်သးမံလံဧါ ဘၣ်သးမံလံ နသုခံဂၤခိးတုၤလၢမုၢ်ဝါထီၣ် 2 နၣ်ရံၣ်ဘျဲၣ်ဘျဲၣ်မးဒီး ကိးကထၢက့ၤတဝီသးပှၢ်နၢ်ဟူဧါ အၢ တဲဝဲ တဲကတၢၢ်န့ၣ် ဒီပုၢ်ဝဲၢ်ခွါခံဂၤန့ၣ် ဆ့ၣ်နီၤဖဲသ့ၣ်ဖုခိၣ်ဒီး လၢန့ၣ်တဂၤဒ်တီၢ်လီၤဒီးမံလၢ ခံန့ၣ်တဲသကိးက့ၤတၢ်နံၤနူၤ နံၤနူၤနံၤနူၤ မုၢ်နၤခီယီၤထီၣ်ယီၤထီၣ်လၢတၢ်ချၢက့ၤ တဘျီန့ၣ်ခံဂၤန့ၣ် ပာ်လီၤဝဲကျိဖဲကပၤထံးန့ၣ်ဃဲ ဆ့ၣ်နီၤတဲသကိးတၢ်ယၢ်ခီ ယၢ်ခီယၢ်ခီဒီး ယၢ်ဖိန့ၣ် ကလံၤဟဲအူထီၣ်ဃူ ကလံၤဟဲအူထီၣ်ဃူန့ၣ် တၢ်တဲကဘၣ်လၢ 12 နၣ်ရံၣ်ဖဲန့ၣ်က့လံ ကလံၤဟဲအူထီၣ်ဃူန့ၣ် လဲၤမၤနၢအုၣ်ညီသွးတထံး နၢအုၣ်ထီၣ်ဃူလီၤန့ၣ်န့ၣ် ဒီးတၢ်တကံတကးဒ်သိးလၢတၢ်ချံ ချံချံချံနၤ အပုၢ်ဒ့ခွါန့ၣ် ကွၢ်ထီၣ်ဝဲကၠီမ့ၢ်ပှၤကၠီ ဝ့ၢ် တၢ်ချံလီၤလဲၣ်နၤ တၢ်ချံတကံတကံလီၤလဲၣ် အကၠီတဲအီၤဒီး မုၢ်နၤတၢ်ခံးဒ်သိးလၢဖးဖီမုၢ်တကွၢ်မုၢ်ဒီး သ့ၣ်ဒိၣ်ကျိၤသွါကဲဒီး တၢ်ချံဝဲလၢကၠီတဲ ဒီးကလံၤတဲာ်ထီၣ်တထံၣ်တထံၣ်န့ၣ် တၢ်ချံလီၤဝဲ အၢန့ၣ် အိၣ်ဝဲခံဂၤန့ၣ် တတဲပိာ်တဲအါဒၣ်ယွၤ ဆၢဆၢတဲဒၣ်တထံၣ် ဆၢဆၢတဲတထံၣ်နၤဧၢ မ့ၣ်အူမ့ၢ်လီၤယၤဒီးဘျုးအါတၢ်သ့ၣ်မုၢ် မၤကဒ့ မၤကဒါတပျၢ်ဖိန့ၣ်လၢ တၢ်နၢ်ထံးန့ၣ် တၢ်ဟဲသီတခါနၤ ပြီပြး ပြီပြးနၤ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ကွၢ်ထီၣ်ယၢ်ခီ ယၢ်ခီ တၢ်ဟဲဘူးထီၣ် ဘူးထီၣ်ဘူးထီၣ် ပၢတၢ်ပိာ်မုၣ်လီၤနၤ ကွၢ်တၢ်ပိာ်မုၣ် တၢ်ဒိၣ်ပိာ်မုၣ်ဖးဂ့ၤညါနၤ တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခွါခံဂၤန့ၣ် ကွၢ်တၢ်ဃဲးဃဲး ဒီးတၢ်ပိာ်မုၣ်တဂၤဒီး မ့ၢ်မတဂၤလဲၣ်နၤ ဟးလၢမုၢ်နၤတၢ်ခံးလၢပှၢ်မုၢ်သီထိပူၤဖဲလဲၣ် ခံဂၤန့ၣ်ကွၢ်သးမဲာ်သၣ်ကျံၤကျါကျံၤ တဲအါတဲကၢဘၣ် တဘျီန့ၣ် တၢ်ပိာ်မုၣ်န့ၣ် ဟဲဘူးထီၣ် အိၣ်ဘူးထီၣ်ဘူးထီၣ်ကတုၤန့ၣ် ပတုာ်ဝဲဖျူ ကိးဝဲကၠီ ဝဲကၠီ မၤစၢၤထံ မၤစၢၤထံနၤ ပှၤလဲၤတၢ်ဂိၢ်တၢ်ဖညါ မၤတပ့ၢ်လၢၤဘၣ် တၢ်တဲအီၤကၠီဧၢ ကျဲဆိမ့ၣ်အူလၢနသုသီမးသုအဲၣ်ယၤ ဘျီန့ၣ် အပုၢ်ဒ့ကွၢ်ဝဲ ဒီးတၢ်တဲအီၤဒ့မုၢ် ဒီးနတၢ်အံၤဘျီ နဟဲကျဲဘျီ လၢမုၢ်နၤတၢ်ခံးန့ၣ်ဟါ ဒီးတၢ်ဂိၢ်မၤတဘၢဘၢ နဟးလၢမုၢ်နၤတၢ်ခံးယဲန့ၣ် ကဲထီၣ်ဝဲလဲၣ်ကၠီတဲ ကဲကဲကဲ ဟဲဆိမ့ၣ်အူလၢသု မ့ၢ်ဘၣ်သးဟဲဆိန့ၣ် ဟဲဆိအီၤတခီ ဘၣ်နီတမံၤဘၣ်ကၠီတဲ ဝဲနတၢ်ပိာ်မုၣ်န့ၣ် အဝဲလီၤဃံၤဖဲန့ၣ်ဖျူ ဝဲနတၢ်တဲအီၤကၠီဧၢ လဲၤဒံးပှၤ ကလိၤဆါယီၢ်ဆါဒီတဂၤ တၢ်ယပာ်ဆူၣ်ဒီးသး ယထံၣ်လၢသုမ့ၣ်အူဖးဆါကဲဒီး သးဟဲန့ၢ်ဆူၣ်လီၤ. အဃိန့ၣ် ဝံသးစူၤဟဲကၠီထီၣ်ဝဲသးဒ်မးနၤ. တဘျီန့ၣ် ဒီပုၢ်ဝဲၢ်ခံဂၤန့ၣ် ကွၢ်သးကျံၤကျါကျံၤ လၢအကၠီန့ၣ်ကွၢ်ဃီ တမ့ၢ်ဘၣ်ပုၢ်ဒ့, ဒီးတၢ်ပိာ်မုၣ်တဂၤဒ်လီၤဃာ်လၢသးထံၣ်ဘၣ်တဘျီနၤ. အပုၢ်ဒ့ကွၢ်ဒီး ကၠီနဟးတဲကြီန့ၣ်တဂ့ၤ, တၢ်ပိာ်မုၣ်ဒီးနကလဲၤထံၣ်ဘၣ်လၢကျဲဒ်လဲၣ်, နမ့ၢ်ထံၣ်ဘၣ်ဒ်ယကထံၣ်ဘၣ်က့ၤသၢ, တၢ်ပခံဂၤအံၤ ပဟးပျးဒီးသးခံထီဘိဒီး နလဲၤထံၣ်ဘၣ်နလဲၤသ့ၣ်ညါစ့ၢ်လီၤ. ဘျီန့ၣ်အကၠီနကွၢ်ဃဲးဃဲး, လဲၤထံၣ်ဘၣ်ဖဲလဲၣ်တတီၤလၢတယာ်တဘၣ်ဘၣ်နၤ, တၢ်မ့ၢ်လီၤဂာ်လၢတိၢ်ဘၣ်တဘျီနၤ, အိၣ်ဖဲတၢ်ခိၣ်ဘ့ၣ်ခိၣ်ထီလီၤ ကတဲနၤကဆိကမိၣ်တဆိကမိၣ်တခိၣ်နီတပီၤဘၣ်နၤ. တဘျီန့ၣ်တၢ်ပိာ်မုၣ်န့ၣ်ကိးအၢကၠီ, မၤမ့ၢ်ချၢၣ်တၢ် မၤမ့ၢ်ချၢၣ်ဒီး လဲၤတၢ်တကံတကးထီၣ်တၢ်မးတဝဲ. တဘျီန့ၣ်တၢ်တဲအပုၢ်ဒ့န့ၣ်ဂဲၤဆၢထၢၣ်ကလဲၤဒီး, ဘၣ်လၢတဝီသးပှၢ်န့ၣ်ဂဲၤထၢၣ်နၤဧၢ, ကဲဒၣ်တဲအီၤဖိဒိၣ်, မ့ၢ်နသုခံဂၤသုကလဲၤကက့ၤဝဲလဲၣ်တဒဲး, ဒီးတၢ်တဲအီၤဖါတံၢ်, နကွၢ်လၢနမး, ယဒ့မုၣ်တဂၤန့ၣ် ဘၣ်လိာ်အဆါယီၢ်ဆါဒီတဂၤန့ၣ် အဝဲဃ့ၢ်တကဲဟးတကဲဝဲဒီး တၢ်ဂိၢ်တၢ်ချ့ ယကဟဲဆိမိၣ်ဝဲဟဲဝဲတကဲဘၣ် ဆိကမိၣ်သးယကလဲၤကၠီၤထီၣ်အီၤမး. တၢ်တဲအီၤဖိဒိၣ် အိၣ်ဃိဒိၣ်အိၣ်ဃိဒိၣ်ဒ်ဒဲး, ဘျီန့ၣ်တဲကတၢၢ်န့ၣ် ဒီပုၢ်ဝဲၢ်ခွါခဲန့ၣ် က့ၤက့ၤန့ၢ်ဝဲလီၢ်န့ၣ်, တဘျီန့ၣ် တဝီသးပှၢ်န့ၣ် ကွၢ်ဃီတၢ်ပိာ်မုၣ်န့ၣ် နံၤဝဲကမူၣ်ကမူၣ် ကဲတၢ်တဲအီၤဖိဒိၣ်မုၣ်, နဟဲလၢဖါတံၢ်အိၣ်ဘၣ်မံၤမံၤဒ်ဒဲး, တၢ်ဒီပုၢ်ဝဲၢ်ခွါခံဂၤန့ၣ် ကွၢ်တၢ်ကလၢာ်ကလၢာ် ကလံၤကလးလီၤ ဖျီၣ်တၢ်တဲအီၤ ဖါတံၢ်တဝီသးပှၢ်, ဒီးဒ့မုၣ်ဂၤန့ၣ်သ့ၣ်ညါယီၤ တၢ်ပိာ်မုၣ်ဂၤအံၤ, ဒီးတၢ်ပိာ်မုၣ်တဂၤအံၤ သုတသ့ၣ်ညါကလဲၣ် တၢ်တဲအီၤ ဖိဒိၣ် သုထံၣ်ဘၣ်ဝံၤလံဒီး, ဟါ တလဲၤထံၣ်ဘၣ်ဖဲလဲၣ်နၤ, တဝီသးပှၢ်တဲအီၤ သုကွၢ်မ့ၢ်ထံ, သုဆိကမိၣ်မ့ၢ်ထံ, သုလဲၤထံၣ်ဘၣ်ဖဲလဲၣ်. တဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ် ကွၢ်ဃီၤဝဲဃဲ, ကွၢ်ဃီၤန့ၣ် တၢ်ပိာ်မုၣ်န့ၣ်, ဒ်ယဲတၢ်ဒ့ထီၣ်လုာ်ထီၣ်, ဒ်ယဲတၢ်ဒ့ထီၣ်ပိာ်ထီၣ်နၤဧၢ, ထီၣ်ပိာ်ထီၣ်ပၠး, ဒီးထီၣ်လုာ်ထီၣ်လါပၠးနၤဧၢ. တဖျၢၣ်ဖိန့ၣ် ခံဂၤန့ၣ် ခိၣ်ကဖီထီၣ်မညါရၤ, သူၣ်ချ့လီၤသးချ့လီၤအီၣ်နီၣ်ဘၣ်ဝဲဒ်န့ၣ်နၤ, တၢ်ပိာ်မုၣ်ဒၣ်တလဲၤထံၣ်ဘၣ်လၢတၢ်လီၢ်အဂုၤအဂၤမး, ထံၣ်ဖဲမုၢ်ဆါကီးအတၢ်သံတဂၤန့ၣ်လီၤနၤ. ဝ့ၢ်, တဘျီန့ၣ် ခံဂၤန့ၣ် ဂုၤလီၢ်ခံရီၤ အိၣ်လၢတဝီသးပှၢ်လီၢ်ခံဃဲ, ဝ့ၢ်ဖါတံၢ်, ဘၣ်တၢ်ပိာ်မုၣ်ဖဲမုၢ်ဆါကီးရၤလီၤမး, ဘၣ်တၢ်ပိာ်မုၣ်ဖဲမုၢ်ဆါကီးရၤလီၤ, မုၢ်နၤတၢ်ခဲန့ၣ် သုကလဲၤကက့ၤန့ၣ်ဖဲလဲၣ်. တဲကတၢၢ်လၢတဝီသးပှၢ်အံၤန့ၣ် အဝဲဒီးတဝီသးပှၢ်ကွၢ်တၢ်ပိာ်မုၣ်န့ၣ်, ကဲတၢ်တဲအီၤ ဖိဒိၣ်မုၣ်, မ့ၢ်နဟဲလၢဖါတံၢ်အီၤအံၤ မ့ၢ်မတၤဒုးတၢ်ဂ့ၢ်တၢ်ကျိၤလီၤတိၢ်လီၤဆီလဲၣ် ဟါ, ဒ်ဒဲး, တမ့ၢ်လၢနဟဲစံးဘျုးစံးဖှိၣ်ယိယိနမ့ၢ်ဘၣ်လီၤနၤဟါ. ပှၤနၤတၢ်တဲအီၤ ဖါတံၢ်ဧၢ, သးမ့ၢ်ဘၣ်တဲတၢ်ကတိၤလၢာ်ဒီး သးဟဲလၢနသုအိၣ်အံၤ တမ့ၢ်လၢသးကဟဲမၤအၢမၤသီနသုဘၣ်. အဃိန့ၣ် သးအဲၣ်ဒိးဟဲဃ့ အဝဲဒၣ် သးအဲၣ်ဒိးဟဲစံးဘျုးစံးဖှိၣ်နသုမး, ခီဖျိလၢသုဘျုးသုဖှိၣ်ခါန့ၣ်ဒီး သုခူၣ်လီၤန့ၢ်သးကၠိၣ်, မ့တမ့ၢ်န့ၣ် ဆၣ်ဖိကီၢ်ဖိဒီး ကအီၣ်သးကၠိၣ် ကခွဲးလ့ၣ်ခွဲးလၢ်ယဲန့ၣ်ဒီး ပှၤတပ့ၢ်ဘၣ်, အံၤဒ်တၢ်ဘျုးဖးဒိၣ်လီၤ. တၢ်တဲအီၤ ဖါတံၢ်ဧၢ, သုဘျုးသုဖှိၣ်ဒီး သးတသးပ့ၤနီၣ်ဘၣ်. ဘၣ်နီတမံၤဧါ, ဘၣ်နီတမံၤဧါ, တၢ်တဲအီၤတ့ဒဲး, ဘၣ်မနုၤကဲဒၣ်ပှၤကညီပှၤဟီၣ်ခိၣ်ဖိဒ်သိးသိးလီၤ. သ့ဂ့ၤမူဂ့ၤ, မၤစၢၤလီၤမ့ၢ်သ့ တစဲးဖိတမှဲးဖိ ဘၣ်နီတမံၤဘၣ်. မ့ၢ်န့ၣ်နကဲ နဟဲလၢဖါတံၢ်အီၤဒီး တၢ်ဂ့ၢ်တၢ်ကျိၤအိၣ်ဒၣ်ပှဲၤလၢ် အပှၤနဖါတံၢ်, တၢ်ဂ့ၢ်တၢ်ကျိၤအိၣ်တၢ်ပှဲၤဒ်တကးဘၣ်, လၢနသုဘျုးသုဖှိၣ်ခါန့ၣ် သးအဲၣ်ဒိးမၤ အဝဲဒၣ်ဟ့ၣ်ဆၢက့ၤနသုယဲ. ဘၣ်မနုၤဃိလဲၣ်န့ၣ် တၢ်တဲအီၤဖါတံၢ်ဧၢ, မုၢ်မ့ၢ်ဝါထီၣ်န့ၣ် သုတဘၣ်လိၣ်လဲၤဒီးဆူညါလၢၤတဂ့ၤ. သုမ့ၢ်လဲၤန့ၣ် သုကတိၢ်နီၣ်ဒီးတၢ်ကီတၢ်ခဲ, သုမ့ၢ်လဲၤနာ်က့ဘၣ်သ့ၣ်သ့ၣ်ဒီး သုတပူၤဘၣ်ဖုးဘၣ်. အဃိန့ၣ် က့ၤက့ၤဒၣ်သုလီၢ်ခံန့ၣ်, သုမ့ၢ်က့ၤဒၣ်သုလီၢ်ခံဒီး သုကပူၤဖျဲး. ပှၤတၢ်တဲအီၤဖါတံၢ်ဧၢ, တၢ်ဆၢကတီၢ်လိၣ်ဘၣ်, အံၤဒ်ဟဲဘူးထီၣ်လံ, သးကက့ၤဆိဝဲကလီၤ. တၢ်ဘျုး တၢ်တဲအီၤဖါတံၢ်. တဲကတၢၢ်န့ၣ် တၢ်ပိာ်မုၣ်တဂၤန့ၣ် အတၢ်လီၤမၢ်နၤ, တုၤလၢလီၤမၢ်လီၤဒုးန့ၣ်, တၢ်ဒီပုၢ်ဝဲၢ်ခွါခံဂၤန့ၣ် ကွၢ်သးကလံၤကလးကလံၤ ဖါတံၢ်, နတၢ်အံၤဒုး လိၤညါဒံးဧါ, မုၢ်မ့ၢ်ဝါထီၣ် ဖျိးဒီးဆူမဲာ်ညါ. တၢ်တဲအီၤဖိဒိၣ်, လိၤညါဂ့ၤတလိၤညါဂ့ၤဒီး ပကဘၣ်လဲၤကွၢ်ဆိဝဲကလၢပမဲာ်ဝံၤမး. ဘၣ်မနုၤဃိလဲၣ် သးဒိၣ်ဖုလ့ၣ်န့ၣ်တဂၤဒီး မ့ၢ်လီၤဝဲတၢ်ကီတၢ်ခဲဒီး ပမ့ၢ်တလဲၤဘၣ်ဒီး တၢ်ဘၣ်အီၤကနၣ်, ဒ်လဲၣ်ဒ်လဲၣ် ပလဲၤမ့ၢ်ဝံၤမး. နဟါ, ကဲနသုခံဂၤသုဘၣ်သးမံလၢ်, သုမ့ၢ်ဘၣ်သးမံန့ၣ် မံတၢ်တဲအီၤတံၢ်ဒဲး. ဘၣ်သးမံတဘၣ်သးမံထဲန့ၣ်တဲဘၣ်မးတဝဲ, မံဘၣ်ဝံၤလၢၤဘျီဒီး က့ၤမံက့ၤတန့ၢ်လၢၤလဲၣ်. မံမ့ၢ်တန့ၢ်န့ၣ် ဆ့ၣ်နီၤတဲသကိးတၢ်လၢဖါတံၢ်ဘျီတဝဲ. တဘျီဒီး အဝဲသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ဆ့ၣ်နီၤတဲသကိးတၢ်လၢတဝီသးပှၢ်နံၤနူၤ, နံၤနူၤနံၤနူၤ ဘၣ်ဃးတၢ်ဂ့ၢ်တၢ်ကျိၤခဲမုၢ်ဆ့ၣ်ဒီး လဲၤဒီးကဘၣ်ကွၢ်ဆၢၣ်မဲာ်မတၤဒုလဲၣ်. ပှၤမ့ၢ်ဖါတံၢ်မိၤဆိဒီးမံပှၢ်တၢၢ်ခံပူၤပံ, မံ မံမံတၢ်တနၤန့ၣ် တၢ်တဲဝဲဒၣ်, တၢ်တဟဲမၤတံာ်တာ်ဝဲသ့ၣ်နီတမံၤလၢၤဘၣ်. ပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်လီၤဒီး အဝဲသ့ၣ်သၢဂၤလွံၢ်ဂၤန့ၣ်ဒုး တၢ်တဲဝဲဒၣ်, တထံၣ်လၢထံဖိကျိနိဖိကျိယဲၢ်နီၤလၢဒုး မ့ၢ်ပျၢ်မဲာ်နာ်က့သ့ၣ် တၢ်တဲဝဲမၤစၢၤစုနၢခံဘိ မၤပျၢ်မဲာ်ယဲၢ်န့ၣ်သ့ၣ်သ့လဲၣ်. တဘျီန့ၣ် ဖီအီၣ်တ့ၤအီၣ်တၢ်အီၣ်မ့ၤအီထံဘျီဒီး အဝဲသ့ၣ်သၢဂၤလွံၢ်ဂၤန့ၣ် ထွဲထီၣ်ခီၣ်ဒီးဖျီဒီးဆူညါနၤ. ပှၤအဝဲသ့ၣ်လွံၢ်ဂၤန့ၣ် တၢ်တဲဝဲလွဲတလွဲ လွဲတလွဲ လွဲလွဲလွဲဒီးနံၤမုၢ်ထူၣ်နၤ, မုၢ်ထူၣ်လီၤန့ၣ် အီၣ်မ့ၤအီထံန့ၣ် ဆဲးလဲၤဒီးဆူညါဒီး ဆဲးလဲၤဒီးဆူန့ၣ် လွဲလွဲကဘၣ်လၢမုၢ်ထူၣ်မုၢ်တက့ၤလီၤ ခိၣ်ကဘၣ်လၢ 2 နၣ်ရံၣ်ဘျဲၣ်ဘျဲၣ်န့ၣ် ကွၢ်ကၠိထီၣ်သဝီဒီးဖျါလံ, လဲၤဒီးပနံး 30 ဒီးတုၤလီၤယံလီၤနၤ. ပှၤကွၢ်ကၠိလၢယံၤန့ၣ် ဒ်သိးသဝီတဖျၢၣ်န့ၣ် လီၤသယုၢ်သညိ တၢ်ဘှ့ၣ်တၢ်ဘှီၣ်တကၠိယံၤ. တဘျီန့ၣ်လွံၢ်ဂၤန့ၣ် လွဲထီၣ်ဝဲန့ၣ် ထွဲထီၣ်ခီၣ်ဒီးလွဲ လွဲလွဲလွဲတုၤလီၤဖဲသဝီခိၣ်ထီၣ်နၤ. လဲၤတုၤလီၤဖဲသဝီခိၣ်ထီၣ်န့ၣ် တၢ်အိၣ်မးဘှ့ၣ်ယုၢ်နၤ, ဒ်သိးလၢတၢ်သးသမူတအိၣ်ဝဲနီတမံၤမံၤဘၣ်န့ၣ်, မ့ၢ်ဘၣ်ဃးလၢထိၣ်ဖိဆီဖိ ထွံၣ်ဖိထီၣ်ဖိဒီးတထံၣ်ယံၤဘၣ်. မ့ၢ်ဘၣ်ဃးဒီးလၢပှၤကူပှၤကညီဒီးတထံၣ်နီတဂၤဘၣ်နၤ. ဝ့ၢ်ဒီးသ့ၣ်လၢအူဒံလီၤ ဝၣ်လၢအူဒံလီၤနၤ. အဝဲလဲၤလီၤတုၤဖဲသဝီပူၤလီၤဒီး ကွၢ်တၢ်ခိၣ်တၢ်ဃၢၤဝဲဝဲန့ၣ် တထံၣ်တၢ်ပှၤကူပှၤကညီနီတဂၤဘၣ်. ဝ့ၢ် တဘျီန့ၣ် ဖါတံၢ်မိၤဆိကွၢ်လီၤဃဲဃဲ အပှၤနၤ တၢ်တဲဒီပုၢ်, နတၢ်ဒ်ကဘၣ်လိာ်ညါတၢ်အံၤ, သဝီတဖျၢၣ်အံၤဒ်တမ့ၢ်ဒီးသဝီမုၢ်ဆ့ၣ်မုၢ်ဂီၤလီၤမး, ကဲထီၣ်က့ၤသဝီလီၢ်လံၤလံဒီး လၢန့ၣ်အဖိဒိၣ်ခွါခံဂၤန့ၣ်ဒီး လၢညါန့ၣ် ဟးဃုအီၣ်ဃးဘၣ်တၢ်လၢအဖါတံၢ်ယဲ လၢခ့ပူၤလၢပှၢ်ပူၤ, တၢ်မၤတမ့ၢ်လၢပှၤကညီအိၣ်ဒီးတၢ်အူတၢ်ပီဘၣ်, တၢ်မၤသူၣ်ဒူသးဒူဒုးသူၣ်ဒူသးဒူယဲၢ်, တၢ်မၤတုၤလၢအဝဲတိယဲၢ်ဘျီဒုး သူၣ်တနီၤသးတနီၤယဲၢ်နၤ, ပှၢ်နၤတၢ်တဲအီၤတဝီသးပှၢ်, ဝဲနၤဒၣ်န့ၣ် တဝီဖျၢၣ်ဒီး တဝီလီၢ်လံၤဖီဃးထီၣ်လံမုၢ်, အမၤလံၤဒုးကဲထီၣ်ပှဲၤလီၤနၤဟါ တဝီသးပှၢ်တဲအီၤအိၣ်ခိး တၢ်တဲအီၤဒီပုၢ်ဖိဒိၣ်, ဒ်လဲၣ်ဒ်လဲၣ်ဂ့ၤန့ၣ်, ဒီပုၢ်မိၤဆိ, နခွဲးလီၤသးနလဲၤလၢနတကပၤဒံး, ပကဟးလူၤစၢ်ကွၢ်ဒူတဝီတဘျီဝဲနဟါ မ့ၢ်တိဝဲကညီတဂၤယၤ, ကဲဖိဒိၣ်လၢနသုခံန့ၣ်ဒီး လူၤစၢ်ကွၢ်ဖဲတၢ်ခိတၢ်ဃၢၤဖဲတဘိတယံၤတဘိတယံၤ, ဖဲကိးလီၤသးကၠိ ကိးလီၤသးဟူ ကွၢ်ကၠိလီၤသးဖျါယဲၢ်န့ၣ် ကဲလံတၢ်တဲအီၤ ကွၢ်လီၤသးမ့ၢ်ဝဲဒၣ်လဲၤစၢ်ကွၢ်တၢ်မ့ၢ်ဝံၤန့ၣ် ဟဲက့ၤအိၣ်ဖှိၣ်ရိဖှိၣ်ဖဲနဟါ, တဲကတၢၢ်န့ၣ် သၢဂၤလွံၢ်ဂၤန့ၣ် ခွဲးသးလဲၤစၢ်ကွၢ်ထီၣ်ဖဲတၢ်ခိတၢ်ဃၢၤန့ၣ်, ပှၤမ့ၢ်တၢ်ဒီပုၢ်ဝဲၢ်ခံဂၤန့ၣ်ဒ် ပၠးသးခံဘုတၢ်နၤ, လူၤစၢ်ကွၢ်ထီၣ်ဖဲတၢ်ခိတၢ်ဃၢၤန့ၣ် ပှၤဟံၣ်ပှၤဃီဒီး ပမ့ၢ်တဲလၢဒူသဝီလီၢ်လံၤနာ်က့သ့ၣ် တမ့ၢ်လၢလီၢ်အကျါဘၣ်, တၢ်မၤဘၣ်မူပှၤပာ်လီၢ်လံၤတယံာ်တယံာ်ဘၣ် တဲအဖိစၢ်န့ၣ် လဲၤထံၣ်ဝဲပှၤကညီအဃံအကွဲ, ဒီးထံဒီးကျီၢ်ဖိပနၢ်ဖိ ထွံၣ်ဖိထိးဖိစၢ်ဖိကီၢ်ဖိအဃံအကွဲအိၣ်ယဲၢ်နၤဧၢ, တၢ်မၤပှၤဟံၣ်ဘၣ်တဖျၢၣ်ဖျၢၣ်န့ၣ် အတၢ်ဒူၣ်ကပၤန့ၣ်လီၤပှီၢ်ယဲၢ်, မ့ၢ်တၢ်ဂ့ၢ်တၢ်ကျိၤကဲထီၣ်သးဒ်လဲၣ်ဒ်လဲၣ်တုၤထဲလဲၣ်တုၤထီလီၤဒီး တယာ်တဘၣ်ဘၣ်နၤ, ဖါတံၢ်မိၤဆိန့ၣ်လဲၤစၢ်ကွၢ်တၢ်ခိတၢ်ဃၢၤန့ၣ် ဟးလူၤဃုကွၢ်ဒီးတထံၣ်ပှၤကူပှၤကညီနီတဂၤ တဝီသးပှၢ်နာ်က့သ့ၣ်ဟ့ၣ်လီၤသးလဲၤလိၤနၤ, မုၢ်လၢ်ဝဲဒၣ်လၢကထံၣ်ဝဲဒၣ်ဒီပုၢ်ဒီးယဲၢ်, ဃုဖဲလဲၣ်ဃုဃုဖဲဒူပူၤတဝီပူၤန့ၣ် တထံၣ်ဝဲလၢတၢ်သးသမူအိၣ်ဝဲနီတမံၤဘၣ်န့ၣ်, တၢ်အိၣ်ဝဲလီၤသယုၢ်လီၤသညိ ဟးလူၤစၢ်ကွၢ်, စၢ်ကွၢ်စၢ်ကွၢ်တုၤလၢဝးလီၤဒီး, ခဲန့ၣ်ကဘၣ်လၢမုၢ်ဃ့လီၤလွံၢ်နၣ်ရံၣ်ဘျဲၣ်ဘျဲၣ်နၤ, ပှၤဟဲက့ၤအိၣ်ဖှိၣ်လိာ်သးဖဲဒူပူၤတဝီပူၤခၢၣ်သးလီၤဒီး တဝီသးပှၢ်တဲအီၤဖျီဒီပုၢ်ဖိဒိၣ်, သုလဲၤစၢ်ကွၢ်ထီၣ်လၢတၢ်ကတီၢ်ထံးန့ၣ် သုထံၣ်ပှၤကူပှၤကညီတၢ်လီၤတိၢ်လီၤဆီတမံၤမံၤယါ ဝဲနၤဖိဒိၣ်ခွါခံဂၤန့ၣ် တဲဝဲဖါတံၢ်ဧၢ, ရှ့, တၢ်သးသမူတအိၣ်ဘၣ် ထံၣ်လၢပှၤကညီဃံအကွဲၤလဲၤလဲၤပှၤ, ခိၣ်ကစၢ်ကုၢ်ကစၢ် ဘ့ၣ်ကစၢ်ကုၢ်ကစၢ်ရၤဒီး, ဖါတံၢ်မိၤဆိတဲအီၤတထံၣ်ဘၣ် တၢ်တဲအီၤဒီပုၢ် လဲၤစၢ်ကွၢ်ဝံၤလံ ပှၤကူပှၤကညီတအိၣ်နီတဂၤဘၣ်, ဖိဒံဖိသၣ်အဃံအကွဲၤအီၤတထံၣ်, ထံၣ်မ့ၢ်ပှၤမုၢ်လံၤမုၢ်ပှၢ်န့ၢ်က့ၤဆ့က့ၤ အိၣ်ဒီးက့ၤလၢအဃံအကွဲၤသ့န့ၣ်, ဒီးဘျီန့ၣ်ဒၣ် နလဲၤစၢ်လၢနကပၤန့ၣ် လီၤတိၢ်လီၤဆီနီတမံၤဧါ လီၤတိၢ်လီၤဆီအိၣ်ဘၣ်နၤ, မ့ၢ်တဝီသးပှၢ်မ့ၢ်ဒုး, သးဒိၣ်ဖှဲးမ့ၢ်အတၢ်သံလံဒီး တၢ်အံၤဒုး, ဘၣ်ဒီးသးဟဲတၢ်နီၤကးအဲနၤ, တဘျီမ့မ့ၢ်လၢဖါတံၢ်မိၤဆိဒီးဖိဒိၣ်ခွါဒုးကွၢ်ဒီးကဲတၢ်တဲအီၤဖါတံၢ်ဒိၣ်ဖု, မ့ၢ်တကမၤက့ၤယလီၤ တဘျီန့ၣ် တဝီသးပှၢ်န့ၣ် ကွၢ်တၢ်တၢ်လၢမုၢ်နုာ်တကပၤဒီး မုၢ်ဃ့ၢ်လီၤဖးထီလံ, ပှၤနၤတၢ်တဲအီၤဖိဒိၣ်, ဒိၣ်ဖုဧၢ, ကွၢ်လၢတၢ်အိၣ်သးဒီးမုၢ်ဃ့ၢ်လီၤဖးထီလံ, ပမ့ၢ်က့ၤနာ်က့သ့ၣ်ဒီး တဖျိးထီၣ်ဖဲဒူပူၤ ဖဲပှၢ်တဘ့ၣ်အပူၤထဲန့ၣ်တဘၣ်, အဃိန့ၣ်ဒီး ဘၣ်ဒီးတၢ်တနၤညါဒီး ပကဘၣ်ဆးလီၤလီၢ်ဆးလီၤကျဲဘၣ်မံတ့ၢ်ဖဲတနၤ တၢ်ပိာ်ခွါခံဂၤန့ၣ် တဲတၢ်အီၤဖါတံၢ်, အကဲထီၣ်ဝဲလဲၣ်နၤအံၤ, ကွၢ်ဒီးမုၢ်ဒံးဒီး ကဘၣ်ဖဲ4နၣ်ရံၣ်ဘျဲၣ်ဘျဲၣ်လီၤဒီး မ့ၢ်ဖျိးဒီးဘၣ်ဒီးကန့ၢ်ဒံးဖးယံၤဖိညါဒံးနၤ, ဒ်လဲၣ်ဒ်မ့ၢ်ဖဲတဝီပူၤဒီးစ့ပံဘၣ်လဲၣ်, ဒီးပှၤသံဆူၣ်သံကၠီဒီးတၢ်ဃံတၢ်ကွဲလဲၣ်လဲၣ်ဒီး, တၢ်ဃံတၢ်ကွဲသ့ၣ်မၤတဘၣ်ဘၣ် မ့ၢ်ဖျိးနာ်က့သ့ၣ်ဖျိးတယံၤဘၣ်, အဃိန့ၣ်ဒီး ပကဟးဃုကွၢ်ဘၣ်ဃးလၢဟံၣ်လၢမၤသးသ့ၣ်ပာ်ထီၣ်မၤသးကျၢၤထီၣ်တစဲးဖိ ဟံၣ်ဒိၣ်ထီၣ်တစဲးဖိ, မ့ၢ်သုတထံၣ်ဟံၣ်နီတဖျၢၣ်ယၤ ဒ်သးလဲၤဃုကွၢ်လၢန့ၣ်တကပၤဒီး အိၣ်ဒၣ်ဖုဒါဟ့ၣ်ထိၣ်ဒီး ဟ့ၣ်ထိၣ်လၢသ့ တၢ်မၤဒီးဖုဒါညါန့ၣ်ကဲထီၣ်ဘၣ်, ဒီးတၢ်ဒီပုၢ်ဝဲၢ်ခွါခံဂၤန့ၣ် သးထံၣ်မ့ၢ်ဟံၣ်န့ၣ်တဖျၢၣ်မး မ့ၢ်ဘၣ်တဝီသးပှၢ်ဟံၣ်အသ့ၣ်ညါဘၣ်, ဟံၣ်သ့ၣ်ပာ်ဒီးဟံၣ်သ့ၣ်ပာ်အိၣ်ဝဲန့ၣ်တဖျၢၣ်ခံဖျၢၣ်ညါ တၢ်မၤလၢအကျါန့ၣ်ဒီး ဘၣ်ဒီးတၢ်တဖျၢၣ်န့ၣ်ကကျၢၤမုဆူနၤ, ဖဲလဲၣ်ဖးလီၤ, လဲၤန့ၣ်လဲၤန့ၣ်တဝဲ တဲကတဲဒီးပျးထီၣ်တၢ်ဒီပုၢ်ဝဲၢ်ခွါခံဂၤန့ၣ်ခံန့ၣ်, လဲၤလဲၤလဲၤတုၤမ့ၢ်ဟံၣ်ဖဲန့ၣ်တဖျၢၣ်ဒီး, ဟံၣ်ဖးဒိၣ်ဖိညါယဲၢ်, တုၤလၢဟံၣ်သ့ၣ်ပာ်ဒီးအကြၢးမုၢ်မုၢ်နီၢ်နီၢ်လီၤ, ကကျၢၤမုဆူနၤဒၣ်န့ၣ်, တၢ်မၤဖဲဟံၣ်ခီၣ်ထံးဒီး တၢ်တဲဝဲဒၣ်, ဘၣ်ဃးလၢလ့ၣ်လီၢ်လံၤ ဒ်သိးလၢလ့ၣ်အပ့သ့ၣ်န့ၣ် အကၢ်မနၤကၢ်, လၢဟံၣ်လီၢ်ခံန့ၣ် ထံတၢၢ်လီၢ်ခံန့ၣ် ထံတၢၢ်လီၤတဲာ်သဲၣ်ဖးမနၤသဲၣ်ဖး, ကဲ တဝီသးပှၢ်တဲအီၤ ပကလဲၤထီၣ်လၢဒၢးပူၤတဘျီဃီ သၢဂၤလွံၢ်ဂၤန့ၣ် လဲၤထီၣ်လၢဒၢးပူၤန့ၣ်, လဲၤထီၣ် လဲၤထီၣ်လဲၤထီၣ်တုၤဖဲဒၢးပူၤန့ၣ် ကွၢ်ပှၢ်မ့ၢ်ဒၢးပူၤဒီး တၢ်သွံၣ်ဃ့ထီတအိၣ်က့ၤ, လၢတၢ်ဒူၣ်ကပၤလိၤန့ၣ် အတၢ်စုမ့ၢ်ဝါထီၣ်လီၢ် မနၤဝါထီၣ်လီၢ်န့ၣ်, ပှၢ်နကွၢ်နဘ့ၣ်တဃဲးယဲၢ် နဆိကမိၣ်နဘံၣ်လီၤမဲာ်သၣ်ဆိကမိၣ်ထံဃဲဃဲ ပှၤစုမ့ၢ်ပှၤဝါယဲၢ်န့ၣ်, တဘျီန့ၣ်ဒီးစုမ့ၢ်ဖျိးမနၤဖျိးလီၢ်ယဲၢ်န့ၣ် နကွၢ်နဘ့ၣ်တဃဲးယဲၢ်လီၤ. တဝီသးပှၢ်တဲကဲ ဒိၣ်ဖုဖိဒိၣ် ပပၢၤပျီလီၤက့ၤ မၤပျီမနၤပျီ, တၢ်တနၤညါအံၤ ပမံတ့ၢ်ဖဲတနၤ အဃိန့ၣ်ဒီး တၢ်ထံတၢ်တီသ့ၣ်မနုၤဒီး ကအံးထွဲကွၢ်ထွဲဝဲယဲၢ်သၢ, ပတုၤလၢမုၢ်ဝါထီၣ်ဒီး ပမ့ၢ်ဘၣ်ဖျိးဒီး ပကဖျိးလၢချ့လၢဆိ. တဘျီန့ၣ် ခွဲပျီလီၤမၤပျီလီၤဝဲဝံၤ, တဘျီန့ၣ် တၢ်တဲဝဲဒၣ်, အဝဲသ့ၣ်န့ၣ် ဖီအီၣ်တ့ၤအီၣ်တၢ်တစဲးဖိတမှဲးဖိ, ဖီအီၣ်တ့ၤအီၣ်တၢ်ဖဲအီၣ်ဝဲတနၤဂီၢ်ယဲၢ်န့ၣ်, တုၤလၢဖီအီၣ်တ့ၤအီၣ်တၢ်ဝံၤလီၤဒီး အီၣ်မ့ၤအီထံဝံၤဒီး မုၢ်လီၤနုာ်လၢကစၢၢ်ချၢနၤ, မုၢ်လီၤနုာ်လၢကစၢၢ်ချၢန့ၣ် အဝဲသ့ၣ်ဒွဲၣ်လၢပနဲဖိတဘိလီၤ. ဖဲကဲပံလ့ပံလ့ယဲန့ၣ် ပှၤအိၣ်လၢယံၤနကွၢ်ကၠိဂီၤတဖျါဘၣ်, လၢဟံၣ်ပူၤပဲာ်ဝဲကြဲးစ့ၤထၢလၢ် သၢဂၤလွံၢ်ဂၤန့ၣ်ဒ် မံဒ်မံတန့ၢ်ဒံးဘၣ်နၤ, တဲသကိးတၢ်နံၤနူၤ နံၤနူၤနံၤနူၤ, တဝီသးပှၢ်ဒ်မံနီၤဆီလီၤခါဃဲဃဲဃဲ, လၢန့ၣ်ခံဂၤသၢဂၤဒ်အိၣ်ဘှံးအိၣ်သါယံလီၤမး, အိၣ်အိၣ်ဒီးတၢ်တမံၤလၢကစၢ်လီၢ်ကစၢ်ကျဲ တမ့ၢ်ဒ်သိးလၢမုၢ်နၤခီလၢပှၢ်ပူၤလံန့ၣ် တကပၤထီန့ၣ်, ပှၤ လၢဒူပူၤတဝီပူၤဒီးတၢ်ကဲသးတဝီလီၢ်လံၤယဲ မံဒ်မံတန့ၢ်တဒိၣ်တဘၣ် ခံဂၤသၢဂၤန့ၣ်, မံနီၤတဲသကိးတၢ်နံၤနူၤ နံၤနူၤ တၢ်ဆၢကတီၢ်န့ၣ်လဲၤတရံးအသးတနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်နၤ, တၢ်မၤဒီးလါဒ်ထီၣ်လၢကစၢၢ်ချၢလံ, တမ့ၢ်လၢလါပှဲၤယဲဘၣ်, တၢ်မၤတမ့ၢ်လၢလါသံယဲဘၣ်, အလါလၢကပီၤဖဲခ့ခ့ပီပီခ့ပီလၢကွၢ်ကၠိတကွၢ်ကၠိလီၤဖျါလီၤမး တဘိတယံၤဖဲန့ၣ်, ဖဲန့ၣ်သတူၢ်ကျါန့ၣ် ပှဲၤနၣ်ရံၣ်ပှဲၤနၣ်ဖီလီၤဒုးတဲဘၣ်ဘၣ်, ခံဂၤသၢဂၤန့ၣ် တၢ်မံတၢ်ဂဲၤထီၣ်လံနၤဧၢ တဘျီန့ၣ်မံသၣ်သီၣ် ကြီကြီကြီနၤ, မံ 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 မံလီၤတၢ်န့ၣ် တၢ်တဲဝဲဒၣ်, ဝ့ၢ်, ဘူးထီၣ်လၢဖးဖီမံၤနကွၢ်မုၢ်နၤဧၢ, လၢဒူပူၤတဝီပူၤန့ၣ် ဒီးတၢ်သီၣ်တၢ်ခိးခိးခွါခါ, ဒီးတၢ်သီၣ်နံၤနူၤနံၤနူၤ ဒ်သိးပှၤပဒိးပဒ့ၣ်အတဲတၢ်သီၣ်မနုၤသီၣ်, တဘျီန့ၣ်တဝီသးပှၢ်န့ၣ် နၢ်ကုဒ့ဒီးယဲနၤ, ဖးပျၢၢ်ဂဲၤထၢၣ်ရီၤနၤဧၢ, ဂဲၤထၢၣ်ရီၤန့ၣ် ကနၣ်ထံဝဲဃဲဃဲ မ့ၢ်မတၤဒုးတဲတၢ်သီၣ်တမံၤလဲၣ်, သီၣ်နံၤနူၤနံၤနူၤနံၤနူၤ, အ့, ဖီၣ်သၣ်ဖျၢၣ်ဒီးဖီၣ်တဘၣ်ယဲဘၣ်, ကဲ, ဖိဒိၣ်ဖိဒိၣ်, ဒီပုၢ်, ဂဲၤထၢၣ် ဂဲၤထၢၣ် ဂဲၤထၢၣ်, လိာ်ညါလီၤဘၣ်တဝဲ, ဝ့ၢ်, လၢန့ၣ်ခံဂၤသၢဂၤဂဲၤထၢၣ်ကိၣ်ဖီနီၣ်ကဖီနၤ, တၢ်ဖိဒိၣ်ခွါခံဂၤန့ၣ်, ဘၣ်လီၤဘၣ်ဒံး, ဝဲဒၣ်သုကနၣ်သုကနၣ်ဒံးတဝဲ, တဘျီန့ၣ် အဝဲသ့ၣ်န့ၣ် ကွၢ်ကၠိဝဲဒၣ်လၢတၢ်ပူၤဃိဖဲန့ၣ်ဒီးတဲဝဲဒၣ်, ထံၣ်လၢအယံၤန့ၣ် ဖဲတဝီခၢၣ်သးန့ၣ် ပှၤကညီဃ့ၢ်ထီၣ်ဟးလီၤလဲၤသူသူအိၣ်ညါဂၤ 10 ဘျဲၣ်ဘျဲၣ် 20 အိၣ်ညါဒီး, အ့, ဒီးဖျီ တၢ်ပိာ်ခွါဖိခဲန့ၣ် တၢ်တဲအီၤဖါတံၢ်, တဒူပူၤတဝီပူၤဖဲမုၢ်ဘၣ်လီၤဒီး တဲထံၣ်လၢပှၤကူပှၤကညီနီတဂၤဒီး, ထံၣ်ကန့ၣ်တၢ်ဃံတၢ်ကွဲ, အဲၣ်ဒိးပှၤကူပှၤကညီအ့ၣ်ဘၣ်ဒီးပှၤဒူပူၤတဝီပူၤဟဲက့ၤဒီးဃါ, တဝီသးပှၢ်ကဒီးဖိဒိၣ်မံၤသုပျုၢ်ဧါ ဒူတဝီပူၤဒီးပှၤကူပှၤကညီအိၣ်တၢ်ဃံတၢ်ကွဲလဲၤလဲၤလဲၣ် ဒီးတၢ်ဃံတၢ်ကွဲလဲၤလဲၤဒီးဖဲန့ၣ်ဒီးပှၤကညီဖဲန့ၣ်, တဘျုးဂၤညါမး, ဝ့ၢ်, တၢ်န့ၣ် အဝဲယီၤထီၣ်ကိးဟးလူၤနၢမနုၤလဲၣ်, ထီထီၣ်ခိၣ်လိၤလၢပအိၣ်တကပၤမ့ၢ်တၢ်တဲအီၤဖါတံၢ်ဧါ, ဖါတံၢ်မ့ၢ်ဘၣ်ဃးတဝီသးပှၢ်တၢ်တဲအီၤ, ဘၣ်ဃးလၢတဝီလၢအကဲထီၣ်သဝီဝံၤသဝီနါလံ, အဃိန့ၣ် တၢ်သ့ၣ်တဖၣ်န့ၣ် ကကဲထီၣ်ပှၤကညီလၢအသံထီၣ်ပျၢ်သ့ၣ်တဖၣ်န့ၣ်, တၢ်မနုၤအဖံးညၣ်ဟဲထီၣ်ကလဲၣ်ဒ်သးတယာ်တဘၣ်ယံၤဘၣ်တဝဲဒၣ်, ကဲ, အိၣ်ဘှံးအိၣ်ဘှီၣ်ဝဲဘှီၣ်, ပတၢ်ဘူၣ်မ့ၢ်ဂ့ၤဒီး, မ့ၢ်ဟဲဝဲတဂ့ၤ လဲၤဝဲလၢကျဲခါကတီၤတီၤနၤဧၢ, ပှၤဘၣ်ဘံအဝဲတဲတၢ်ကတၢၢ်ဒီး, လၢအကျါတနံၤတၢ်တဲတၢ်သီၣ်နၤဧၢ ဟဲတၢ်ဘူးဒီးလၢဃီခီၣ်ထံးနၤဧၢ, အနၢဒၣ် ဝဲဖှဲးစံ, ဝဲဖှဲးစံ, ဝဲပှၤကညီအကၠိနၢလၢတကပၤနၤဧၢ, ဝဲ, မ့ၢ်တၢ်ပိာ်ခွါဖိခဲန့ၣ် ကိၣ်ကဖီနီၢ်ကဖီလံ တၢ်တဲအီၤဖါတံၢ်ဧၢ, ပျံၤတၢ်ရၤလဲၣ် နမၤယဲလဲၣ် ဟါ ကံၣ်နီၣ်က့ၤခံတတုၤလၢၤလဲၣ်နၤ, အ့ ဃိဒိၣ်ဃိဒိၣ်ဃိဒိၣ်, ဒ်လဲၣ်ဒ်လဲၣ်န့ၣ် ပအိၣ်လၢဟံၣ်ပူၤယဲဒီး တမ့ၢ်လၢဟဲမၤပှၤသ့နီတမံၤဘၣ် ခိးကွၢ်ဆိယဲတၢ်အိၣ်သး, ခိးကွၢ်ဆိဘၣ်စၢၤတၢ်အိၣ်သးနၢ်ဟူဧါ, တဘျီန့ၣ်ကီး, ဝဲဖှဲးစံ လၢလၢ, တၢ်နၢလၢပှၤကညီကၠိ, ဝ့ၢ်လၢန့ၣ်တပှဲၤန့ၣ် ဟဲညါကျူးကျးကျူးကျးကျူးကျး, ဝဲကလံၤတဲာ်ဒ်န့ၣ်, အိၣ်လၢဟံၣ်ပူၤန့ၣ်ဒုး, လၢညါဝူၤ, ဝူၤ, ဝူၤ, ကလုၢ်ဟဲဒုးဟဲဖးဆူညါနၤ, ဟဲတုၤဖဲဃဲခီၣ်ထံးလၢနၢတၢ် နၢမးပှၤကညီယိသ့ၣ်ညါန့ၣ်, တဝီသးပှၢ်တၢ်ကဲဒီပုၢ်, ဃိဒီး, ကတဲာ်ကတီၤတဘၣ်သုကျိချံပှၤသးမ့ၢ်မူမ့ၢ်နီၢ်နီၤ, အဒုးကွၢ်လၢတၢ်အိၣ်သးယါဒုး တဲပီၣ်ကတၢၢ်ဒီး, ဝ့ၢ်ကြဲးန့ၣ်သီညါ ကြီ, ကြီ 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 ဝဲဖိဒိၣ်ခံဂၤန့ၣ် ဒ်ချံသွံးတကဲလၢာ်လံန့ၣ်, ပှၤတနီၤနၤဧၢ, ပှၤဖါတံၢ်တဝီသးပှၢ်ကတဲာ်ကတီၤဘၣ်နသုသး, ယမ့ၢ်တဲသုလၢတိၢ်န့ၣ်တိၢ် ဘၣ်ဆၣ်သနာ်က့ခါခါ အိၣ်ဃိဒိဆိဘၣ်စၢၤ, တဲကတၢၢ်န့ၣ် တဝီသးပှၢ်န့ၣ် ဘူးလီၤတၢ်လၢအထၢၣ်ပူၤနၤဧၢ, ထၢၣ်ဒီးပနၢ်တၢ်ဂီၤဖိတဒု, ဖးပျဲၢ်ရိးတၢ်အူတၢ်ပီန့ၣ် နံၤနူနံၤနူန့ၣ် တလါထီၣ်ဝဲအစုန့ၣ်, ပှၤပနၢ်ဖးသူန့ၣ် လီၤမၢ်ဖဲကညါသးဘီလီၤသွးနၤ တၢ်ဂီၤဖိတဒုန့ၣ်, လၢလီၤမၢ်န့ၣ် လၢတၢ်မဲာ်ညါန့ၣ် တၢ်သီညါကျူကျူကျါကျါ ကၠိဖိန့ၣ် တၢ်သီန့ၣ် ဝ့ၢ်ပနၢ်လူၤဘျၢၣ်ဒီးလူၤဘျၢၣ် လူၤဘျၢၣ်ဒီးလူၤဘျၢၣ်နၤဧၢ, ဝ့ၢ်တၢ်သံထီၣ်ပျၢ်တၢ်ဝံတၢ်နါဖိလိၤသ့ၣ်တဖၣ်န့ၣ် တၢ်လူၤတဖိက့ၢ်လီၤကျူကျူကျါကျါ က့ၢ်လူၤတၢ်ပနၢ်ဒုနၤဧၢ, ပှၤပနၢ်ဒုန့ၣ် ခွဲးခွးလဲၤလိၤဘျၢၣ်လဲၤလိၤနၤ, မ့ၢ်ဘၣ်ဃးတဝီသးပှၢ်ဒီး ဖးပျဲၢ်ရိးတၢ်အူတၢ်ပီန့ၣ် နံၤနူနံၤနူရိးဆူတၢ်အူတၢ်ပီယံလီၤ. ပှၤ ဖါတံၢ်မိၤဆိဒီးဖိဒိၣ်ခွါခံဂၤန့ၣ် ပှၤကွၢ်ကၠိတဘိလံ ကွၢ်ကၠိတဘိန့ၣ် ပှၤပနၢ်န့ၣ် တၢ်တွဲတပြံဘၣ် ပနၢ်တဒုန့ၣ် လိၤဒ်အံၤကွဲးဒီတဒုယလီၤနၤ ပှၤပနၢ်န့ၣ် လူၤဘျၢၣ်ဒီးလူၤဘျၢၣ် လူၤဘျၢၣ်ဒီးလူၤဘျၢၣ် လူၤဘျၢၣ်တၢ်ဝံတၢ်နါနၤဖျီ တနီၤနီၤန့ၣ် ဝ့ၢ်ပီၤက့ၤပီၤခီ ဂဲၤထၢၣ်န့ၣ်လီၤဃာ်လၢတကးဝဲအဆူးအဆဲ တသံဝဲနီတဒုဘၣ်န့ၣ် ပှၤမၤဝဲယံာ်ထီၣ် ယံာ်ထီၣ်ယံာ်ထီၣ်ဘျီဒီး တၢ်ပှၤနီၣ်ဂံၢ်စှၤဟဲ နဂံၢ်ဆူၣ်နဘါကဆူၣ် နနီၢ်ကဒိၣ်နီၢ်ကထီနာ်က့သ့ၣ်ဂ့ၤဒီး လၢန့ၣ်တဖုန့ၣ် တၢ်ပှၤနီၣ်ဂံၢ်အါဒီး အဒိပှၤကညီတဂၤ ဒိ ပပာ်လီၤလၢ ကၠီၤစံနၣ် သရိာ် မ့ၢ်ဘၣ်တိၢ်လီၤပှၤကညီဖိ ဒ်သိးနၤပှၤအဂၤ 20 ဘၣ်ဒီး အယၤဒ်ယၤတဖုဘၣ်တၢ်န့ၣ် ကလဲၤသးယဲန့ၣ်ကဲဒီး ဝဲတၢ်ဝံတၢ်နါဒီးတဖိထီယၤန့ၣ် ပနၢ်ဒ်န့ၣ် ကိးပသူ ကိးပသူလံ ကိးပသူန့ၣ် ပှၤကၠိဖိန့ၣ် နၤဖီယၤဖီ နၤအီၣ်ယၤအီၣ်န့ၣ် ပှၤဖဲန့ၣ် ပှၤ လီၤမၢ်နၤ ဝံၤလၢလီၤမၢ်န့ၣ် တၢ်ဝံတၢ်နါလၢအကျါန့ၣ် ဆိကမိၣ်သးလၢပနၢ်နီၢ်ကီၢ်ဒီး ဘၣ်လၢကဲလၢဟီၣ်ခိၣ်ဘျီနၤဧါ, ဝဲ ပှၤစ့ၢ်လဲၤထီၣ်လံပူၤ လဲၤထီၣ်လံပူၤ, ဝဲဟဲတဖိလီၤန့ၣ် တဲဒၣ်သီၣ်လီၤလဲၤယၤနၤတဘျီညါ, ပှၤမ့မ့ၢ်တဝီသးပှၢ်လီၤထီၣ်ခိၣ်ပူၤ, ပနၢ်သံလီၤန့ၣ်, ပှၤပနၢ်ပအိၣ်လီၤလီၤထီၣ်ခိၣ်ပူၤန့ၣ် ကိးလီၤလၢသွံၣ်ညါ ကိးလီၤလၢသွံၣ်န့ၣ် သွံၣ်လီၤဖဲန့ၣ်တကၢၢ်, သွံၣ်လီၤဖဲန့ၣ်တကၢၢ်န့ၣ် နၢၤဘၣ်လၢပှၤကညီကၠိနၤဧၢ, ဝဲ လၢန့ၣ်ဟဲတကျီညါ ကြၢးကြီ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 နၤ, ပှၤကြၢးဃ့ဖျဲၣ်ဃ့ဃ့ဒီး မ့ၢ်တကျီကဲဒီးနၤဒီး တကဲထီၣ်ပှဲၤဘၣ်, တဝီသးပှၢ်န့ၣ်ဆိကမိၣ်ဝဲဒၣ်, ကဲ တၢ်တဲအီၤ ဒိၣ်ဖု ဖိဒိၣ် ဒ်လၢပှၤသုကျိချံပှၤဆၣ်ဝံၤလံဧါ, မ့ၢ်ဝံၤဒ်န့ၣ် ကထူလီၤပှီၢ်ဝဲဒၣ်ကြဲးဘ့ၣ်မ့ၢ်ဝံၤဒီး ခးတပျၢၤဒီး ပကဖျိးလီၤတၢ်တဲအီၤ, ဝ့ၢ်ဖါတံၢ်မၤဘူၣ်လဲၣ် ဖဲတၢ်မဲာ်ညါဒီဒူၣ်ဒီထၢဒီးန့ၣ် စံၣ်ထီၣ်ကဖျိးလဲၣ်နၤဧါ စံၣ်ထီၣ်တဖျိးနၤဒီး တၢ်ဃုထၢတအိၣ်ဘၣ်, တၢ်အဲၣ်ပီၣ်ကတၢၢ်ဒီး ဟံၣ်န့ၣ်ဟဲညါဝူမ့ၣ်အူတဖျၢၣ် ဟဲညါဝူဖီ ဝ့ၢ်န့ၣ်မ့ၣ်အူလၢကဲညါအီၤ မ့ၣ်အူအီၣ်လဲၤထီၣ်ဟံၣ်န့ၣ်, မ့ၢ်မတၤဂၤမ့ၣ်အူမတၤဂၤမ့ၣ်အူတံာ်အတဘၣ်နၤ မတၤပျၢ်လီၤမတၤပျၢ်လီၤ, ပှၤလၢခီထြိတၢ်ဝံတၢ်နါန့ၣ် ကဘၣ်အိၣ်ဒံးတဂၤဒံးနၤ, ဝ့ၢ် လၢန့ၣ်ဒုးခံဂၤသၢဂၤန့ၣ် တၢ်တဝၢ်လၢ်လံ ဖလီၢ်ဖါတံၢ်ဧၢ မ့ၣ်အူလၢကဲအီၤလံ မ့ၣ်အူအီၣ်ဟံၣ်လံ မ့ၣ်အူအီၣ်ဟံၣ်လံတဲဝဲ, မ့ၣ်အူအီၣ်ဟံၣ်န့ၣ် မၤတဘၣ်လၢၤဘၣ်တၢ်တဲအီၤဖိဒိၣ်, မ့ၣ်အူအီၣ်ဖဲဟံၣ်ပူၤဒုး တၢ်ကျဲန့ၣ် ကကဲထီၣ်ဒ့ၣ်ဃံညၣ်ဃံ ပှၤကကုၢ်သံသိနၤယဲ နမၤတပ့ၢ်ဘၣ်တဲဝဲ ကူၣ်တမူနၤယဲ အဃိန့ၣ် ယမ့ၢ်တဲသုန့ၣ်ခါန့ၣ်ခါ, တဲကတၢၢ်န့ၣ် တဝီသးပှၢ်န့ၣ် ထူဒီးစ့နၤ, ထူလီၤစ့န့ၣ် ကြီန့ၣ် ပှၤလ့န့ၣ်တဖှဲးန့ၣ် တချုးထၢၣ်လီၤဒီး ကြဲးလီၤပှီၢ်လီၤန့ၣ် တၢ်ဝံတၢ်နါဖဲန့ၣ် ခံဒုသၢဒုန့ၣ် လီၤတၢ်လၢကီၢ်လၢဒုး ကျိမုကျိမုကျိမု ဖီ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 , ကဲ ဒီပုၢ်ဖိဒိၣ်ခါ လၢတဲကတၢၢ်န့ၣ် ကျိပာ်အိၣ်ထီၣ်ဖဲန့ၣ်ဒုး တၢ်မၤသံဒုတသံဘၣ် ကျဲဃိထီၣ်လံနၤ ဖိဒိၣ်ညိလီၤ, ဒီပုၢ်ညိလီၤ, ပှၤနၤညိလီၤ ညါယၤညိလီၤလံ ထိၣ်ထိၣ်ထိၣ်န့ၣ် ပှၤထိၣ်ထီၣ်ခိၣ်လၢကက့ၤကျဲလၢဟံၣ်တကဘိန့ၣ်, ဖဲဟဲကျဲမဟါကီးတဘိန့ၣ် ပှၤတၢ်တွဲတၢ်ထွဲထီၣ်ခိၣ်န့ၣ် က့ၤစံၣ်ဒီးက့ၤစံၣ် က့ၤစံၣ်ဒီးက့ၤစံၣ်န့ၣ် ဝ့ၢ်လီၢ်ခံန့ၣ် ဝဲကိးပသူခီပတီတၢ်ယူၤတၢ်ပျဲန့ၣ် ဟဲလူၤဒီးလူၤ လူၤဒီးလူၤဝ့ၢ်စံၣ်ချၢၣ်တံၢ်ဒီး တၢ်ဒီပုၢ်ဝဲၢ်ခွါခံဂၤန့ၣ် ကွၢ်လီၢ်ခံဘျီဘျီ ဒီးတၢ်ယူၤတၢ်ပျဲပျုၤစှၤသ့ၣ်တဖျၢၣ် စံၣ်ဖျဲၣ်ဒီးလီၤနၤဧါ, ဝ့ၢ်ဖါတံၢ်မိၤဆိဒီးတဝီသးပှၢ်ကွၢ်လီၤခိၣ်က့ၤခံက့ၤယဲန့ၣ် တၢ်အူတၢ်ပီအိၣ်နာ်က့သ့ၣ် တၢ်တၢ်ဟဲတၢ်ဒုတပှဲၤန့ၣ် တဖိဒိၣ်လီၤနတချုးထၢၣ်သးလီၤဒီးမၤတဘၣ်ဘၣ်နၤဧၢ တၢ်ဆၢကတီၢ်ဒီးတအိၣ်ယံၤဘၣ်. အတၢ်တဝဲတၢ်ယိၤတၢ်ပျဲၤဒီးပှၤသံထီၣ်ပျးသ့ၣ်န့ၣ် လူၤဝဲသ့ၣ်န့ၣ် လူၤဒီးလူၤ လူၤဒီးလူၤ လူၤဒီးလူၤနၤ, ဝဲလူၤန့ၣ်ဘိဘိကချုး ဘိဘိကချုးန့ၣ် လၢန့ၣ်လွံၢ်အယဲၢ်န့ၣ် ပှၤ အချံလီၤပာ်ဘၣ်ဘၣ်န့ၣ် က့ဒီးပှၤတၢ်န့ၣ် ခံတလဲၤမးယဲနၤဧၢ, က့ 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 ယၤ ဖိန့ၣ် တၢ်ပျ့ၤဘိဘိကချုး ဖိဒိၣ်ခွါခံဂၤန့ၣ် ပှၤဖိဒိၣ်ခွါခံဂၤနာ်က့သ့ၣ် ညါဘီၣ်န့ၣ် စံၣ်ပြၢဖါတံၢ်လၢခံဂၤတနၢၤယံၤဘၣ် တၢ်ဒီးတဲဖိစၢ်န့ၣ်, လၢန့ၣ်ခံဂၤညါပှၢ်နာ်က့သ့ၣ်ဒီး လၢတၢ်ပျံၤတၢ်ဖုးဝံၤန့ၣ် တခွ့ဖးန့ၣ်လီၤ, သးပ့ၤနီၣ်တၢ်အူတၢ်ပီကၠီၣ်ညါသး, ဝဲတလ့ၣ်န့ၣ် တၢ်တဲဘိဘိကချုး ဘိကချုးလၢတၢ်ကပျ့ၢ်ဘိကချုးလီၢ်ခံကတၢၢ်ထံၣ်န့ၣ် မ့ၣ်အူဟဲညါတဖျၢၣ်ဝဲ ဘၣ်ပသ့ၣ်ထုးတၢ်ဝံတၢ်နါတၢ်သံထီၣ်ပျးသ့ၣ်န့ၣ် အဖျးမးလၢခံန့ၣ် ကျိမုကျိမု ပူၤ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  ဟ့ၣ် ဖျီဝဲ နဒုးဟဲခါလီၤ, ကၠီပလၢတၢ်မ့ၢ်န့ၣ် ပှၤဆၢထၢၣ်တၢ်, ဝ့ၢ် ဒိၣ်ဖုဧါ ဖိဒိၣ်ဧါ, လ့လ့ လ့တကပၤအံၤ လ့တကပၤအံၤတဲဝဲ, တဲကတၢၢ်န့ၣ် ပှၤတဝီသးပှၢ်န့ၣ် မၤတဘၣ်လၢတၢ်ဃုထၢထီၣ်ဘၣ်, ပှၤမၤစၢၤဝဲဒီး ပလဲၤကွၢ်ကိးဝဲဒီး ပလဲၤစံၣ်ဆိဝဲကလၢပှၤအိၣ်လီၤတဲဝဲ, ပှၤလွံၢ်ဂၤန့ၣ် ထွဲထီၣ်ခီၣ်န့ၣ် လဲၤစံၣ်ပၠးခံန့ၣ် လဲၤစံၣ် လဲၤစံၣ် လဲၤစံၣ်တုၤလီၤန့ၣ် ပှၤတၢ်ခံးတၢ်နၤယဲန့ၣ် ကၠီသူကၠီဝါ ကွၢ်သးမဲာ်သၣ်တဖျး, လ့ဟဲက့ၤပၠးစံၣ် ပၠးယခံလၢတဲဝဲ ပှၤလွံၢ်ဂၤန့ၣ် က့ၤစံၣ်ပၠးပှၤတဂၤန့ၣ်အခံန့ၣ် က့ၤစံၣ်ဒီးက့ၤစံၣ် က့ၤစံၣ်က့ၤစံၣ်လၢ အိၣ်ဒီးသ့ၣ်ဖးဒိၣ်တခိၣ်နၤ, ပှၤတိၢ်ဒီးသ့ၣ်ဖးဒိၣ်ဖဲန့ၣ်ခိၣ် တမ့ၢ်သ့ၣ်ဖိဆံးဘၣ်, သ့ၣ်တခိၣ်န့ၣ်မ့ၢ်ဘၣ်ဖီၣ်ဃုလၢပိာ်ခွါဒီး ကဘၣ်လွံၢ်ဂၤယဲၢ်ဂၤညါဒီး တၢ်န့ၣ်သ့ၣ်အိၣ်လၢအကိာ်ပူၤနၤ, ဒ်သိးလၢပှၤအိၣ်လၢအကိာ်ပူၤန့ၣ် ပှၤကလဲၤတ့ထီၣ်ပှၤတၢ်လီၢ်တၢ်ကျဲတကၠိၣ်ကၠိၣ် အိၣ်ဒီးအကြဲးမုၢ်မုၢ်နီၢ်နီၢ်, ပှၤက့ၤလီၤက့ၤတၢ်အုးဝဲဒၣ်ဖဲ သ့ၣ်ကွီၤန့ၣ် ကဲ ဝဲ ဖိဒိၣ်ဒိၣ်ဖု ဖ့ကြဲး ဖ့ကြဲး, ပှၤပ့ၤကြဲးညါကီးကြီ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 န့ၣ် လၢပ့ၤကြဲးတုၤန့ၣ် ဝဲတၢ်ဝံတၢ်နါသ့ၣ်န့ၣ် ဟဲညါ ဘၣ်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  ဝ့ၢ်ဟဲတကျီညါ ကြီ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  ကြီတဖိဖျဲၣ်တဖိ ယီၢ်ဖျဲၣ်ယီၢ်န့ၣ် တလီၤပှီၢ်ဘၣ်ဒီးတလီၤပှီၢ်ဘၣ်နၤဧၢ, ဝဲတၢ်ဝံတၢ်နါလၢအကျါဒုဒုနၤဧၢ, ကွၢ်ဒီး သုတဟဲထီၣ်ဘၣ်နီၤ, သုကသံလၢမုာ်မုာ်ခုၣ်ခုၣ်န့ၣ် သုတအဲၣ်ဒိးသံဘၣ်, ကဲ, အီၣ်သံသိမ့ၢ်တန့ၢ်ဘၣ်ဒီး ကအီၣ်ညီလၢအမံနီတဘျီဘၣ်ဝဲတဲဝဲ, တဲကတၢၢ်န့ၣ်ဒီး ရိးတၢ်အူတၢ်ပီထူဖးသးကမဲက့ၤ ကၠီၤသူကၠီၤဝါတဲတဘၣ်, ဝံၤလီၤဖဲန့ၣ်ဖိန့ၣ် တၢ်တဲအသ့ၣ်တခိၣ်န့ၣ် ကဲကပီၤညီ အီနၤ ဝ့ၢ် အဝဲသ့ၣ်န့ၣ် အိၣ်ဖဲသ့ၣ်ကိာ်ပူၤဒီး တၢ်တဝါလၢ်လံနၤ ဖိဒိၣ်ခွါခံဂၤန့ၣ် ဝ့ၢ် ဖါတံၢ်မၤဂ့ၤကလီၤတဲဝဲဒၣ်, သ့ၣ်အူအီၣ်ထီၣ်လံ, သ့ၣ်အူအီၣ်ထီၣ်လံနၤဧၢ, ဘၣ်ဖျီထီၣ်လၢ်ဒီး ဖါတံၢ်ဖဲ တၢ်တဂၤန့ၣ် ကၠီၤသူကၠီၤဝါတဲဘၣ် ဖါတံၢ်န့ၣ် ဟဲဖိဒိၣ်, အိၣ်ဘှံးအိၣ်ဘှံး အိၣ်ဘှံးအိၣ်ဘှံး ပှၤနီတမံၤဘၣ်ထံတဲ, ဘၣ်ဃးလၢသ့ၣ်တခိၣ်န့ၣ် ပှၤမၤဘၣ်လၢတၢ်ဒီသဒၢတၢ်အူတၢ်ပီဝံၤလံ, ပၢၢ်တုၤလၢနၤတၢ်အူတၢ်ပီမး ကဒွဲၣ်ထီၣ်သ့ၣ်တခိၣ်မး ဒွဲၣ်တန့ၢ်ဘၣ်, ဒွဲၣ်န့ၢ်ဖဲအချၢလီၤ အကိာ်ပူၤမးတန့ၢ်ဘၣ်, သုတတူၢ်ဘၣ်အီၤ တၢ်တကိၢ်လိာ်ကိၢ်လီၤနီတကဲးဒီး ဝ့ၢ် တဘျီန့ၣ် အဝဲသ့ၣ်သ့ၣ်လွံၢ်အံၤန့ၣ် ကွၢ်ဒီးမ့ၣ်အူဒုးကဲၤကပျီထီၣ်လဲၤလိၤနၤ, အတၢ်တကိၢ်သးတုၤလီၤလၢအကိာ်ပူၤဘၣ်စ့ၢ်, အီၣ်နၤတၢ်တဲဝဲဒၣ် မ့ၣ်အူအီၣ်လဲၤ အီၣ်လဲၤအီၣ်လဲၤဘိးလၢမုၢ်ကဝါထီၣ်ဘျီဒီး ပှၤတၢ်ဝံတၢ်နါသ့ၣ်တဖၣ်န့ၣ် တၢ်တဲဝဲဒၣ် ကိးလီၤသးနံၤနူၤနံၤနူၤနံၤနူၤ, ဝဲထီၣ်သးဒီးက့ၤ ဃီဖဲထိထီၣ်ခိၣ်လိၤလၢသဝီပူၤတကပၤန့ၣ်, မ့ၣ်အူအီၣ်ထီၣ်လဲၤလီၤယၤက့ၤနၤ, က့ၤညါပြီပြး ပြီပြးပြီပြး က့ၤပဒိၣ်ပဒ့ၣ်မနုၤလဲၣ်မနုၤလီၤတဲဘၣ်ဘၣ်, ကၠိဖိန့ၣ်ဘှံးနၤ, ဘှံးန့ၣ်အိၣ်ဒၣ်ဖဲန့ၣ်လွံၢ်အယီၢ်န့ၣ် ပှၤ မုၢ်နၤတၢ်ခံ ကဒွဲၣ်ထီၣ်မ့ၣ်အူဖးဆါဒီးဘၣ်ဒီး ဒွဲၣ်ထီၣ်တသ့လၢၤဘၣ်နၤ, အိၣ်အိၣ်ပၢၢ်တုၤလၢမုၢ်ဝါထီၣ်လီၤန့ၣ် အဝဲသ့ၣ်န့ၣ် ဟဲက့ၤထီၣ်လၢတၢ်ချၢလံ ဟဲက့ၤထီၣ်လၢတၢ်ချၢဒီး တဝီသးပှၢ်ထံၣ်ဖဲမနၤခိၣ်ပှၤမၤစၢၤဒီးန့ၣ် လၢထံၣ်အီၤဒ်န့ၣ် ဖဲမၤစၢၤဖဲဒီး ဒီပုၢ်သိနၤလီၤမၢ်ဒီး, ဝဲကွၢ်ဟါ, နၤလီၤမၢ်ဒီပုၢ် ညါပှၢ်ထီၣ်ဖးဒိၣ်လံမၢ် တၢ်တတိၢ်လိာ်ဘၣ်နၤနီတဘျီဘျီ တတိၢ်လိာ်ဘၣ်နၤဘၣ်ဖးယံာ်လံဒီး, ဖီဃုတံၢ်သးခံဂၤန့ၣ်, လၢန့ၣ်ခံဂၤသၢန့ၣ် ဟဲက့ၤထီၣ်ဖျီတဝဲ, တဝီသးပှၢ်မၤလီၤ, သးဒီပုၢ် လၢသးတဲနၤသးကဟဲဃုအီၤတဂၤန့ၣ်မၢ် တၢ်တဂၤအံၤဒီး ဖီလီၤဒီပုၢ် နဒူနတဝီခါအံၤ, ဝဲက့မ့ၢ်သးလၢနလွဲၤလံဒီး ဝဲလၢသူၣ်ကိၢ်သးဂီၤနဂီၢ်ယဲဒီး, တမ့ၢ်ဘၣ်တၢ်တဲအီၤ ဒီပုၢ်တဝီသးပှၢ်, မ့ၢ်န့ၣ်ဒီး နဟဲလူၤယၤယဲဒီး ဘၣ်ဒီးလၢပှၤတဝီဖိလၢန့ၣ် ခံဂၤသၢလဲၤပျီလၢတုၤလၢနဒူနတဝီလံဒီး, တၢ်လဲၤပျီတုၤအဃိန့ၣ် တဲပၠးသးန့ၣ် သးဟဲလၢချ့လၢဆိ တၢ်တဲအီၤ ဒီးမ့ၢ်န့ၣ်နဒူတဝီတၢ်ကဲသးယလီၤဒီပုၢ်, ဝဲတၢ်ကဲသးကဲလၢကလီၢ်တဲာ်တဘၣ်ဘၣ်နၤတဝဲဒၣ်, ခီၣ်ထံးခီၣ်ဘိန့ၣ်ဒီး မ့ၢ်ဘၣ်ဃးလၢဒီး ပှၤကျီၢ်ပှၤပနၢ်ထိၣ်ဆီ သံကွ့ၢ်ကွ့ၢ်တဲာ်တဘၣ်, သးဒုးတၢ်အူတၢ်ပီအိၣ်ယဲၢ်တၢ်မၤဒုး ပှၤဃုလ့လၢ်လ့လိၤ တသ့ၣ်ညါစၢၤဘၣ် လၢခံပှၤကူပှၤကညီသံအါထီၣ်အါထီၣ်အါထီၣ်ကွ့ၢ်ကွ့ၢ်လီၤဒီး သးမၢဝဲဒၣ်ဖိဒိၣ်ဒီးအမိၢ်ဒီးအမါန့ၣ် အဝဲသ့ၣ်လဲၤပျီလၢနဒူတဝီ တၢ်မၤဖဲဒူပူၤတဝီပူၤတခါဒီး ပှၤကညီဒုးသံလၢာ်လံ ဝဲအိၣ်ထီၣ်က့ၤသးတဂၤလီၤ တၢ်တဲအီၤ ကဲ, မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤ တဝီသးပှၢ်တဲအီၤဒီး မၤအံၤမၤနီၣ်တၢ်ဆၢကတီၢ်တသ့လၢၤဘၣ် ဒီပုၢ်, ကဘၣ်က့ၤလံသးတဝီလီၤ. တချုးက့ၤဒီး ဝ့ၢ်ကွၢ်လီၤဝဲသ့ၣ်တခိၣ်မနၤခီန့ၣ် ပှၤအိၣ်ညါသူကြံဒီခိၣ်လီၤနၤဧၢ, အီၣ်လဲၤန့ၢ်လၢအချၢလီၤ. တဘျီန့ၣ် လွံၢ်ဂၤယဲၢ်ဂၤန့ၣ် ထွဲထီၣ်ခီၣ်န့ၣ် ဟဲက့ၤနၤဧၢ, ဟဲက့ၤ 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 ဟဲက့ၤနၤဧၢ, မ့ၢ်ဘၣ်ဃးလၢအဒိၣ်ဖုန့ၣ် အမဲာ်သၣ် ဖဲပကတဲမးတဝီသးပှၢ်အဒိၣ်ဖုထီၣ်န့ၣ် တမ့ၢ်လၢဖါတံၢ်မိၤဆိတဂၤဘၣ်နီၤ, ဖါတံၢ်မိၤဆိန့ၣ် ပကိးလၢဖါတံၢ်မိၤဆိလီၤ. မ့မ့ၢ်လၢပှၤတမှံၤတၢ်န့ၣ် ပကကိးလၢတဝီသးပှၢ်အဒိၣ်ဖုလီၤ. ပှၤမ့ၢ်တဝီသးပှၢ်အဒိၣ်ဖုန့ၣ် မဲာ်တမုာ်နါတမုာ်တကၠိၢ်ယဲၢ် တဝီသးပှၢ်ကွၢ်ဒီးနၢ်ပၢၢ်လီၤ တၢ်ဒူတဝီတၢ်ကဲထီၣ်သးက့ နၤဂ့ၤပှၤဂ့ၤဒီး ပသးတမုာ်သူၣ်တမုာ်မဲာ်တမုာ်နါတမုာ်ဝဲလဲၣ်. အဟဲက့ၤ ဟဲက့ၤ ဟဲက့ၤ မ့ၢ်တဲလၢဖုန့ၣ် ဟဲက့ၤတုၤလီၤမးဖဲသဝီခိၣ်ထီၣ်နၤ, ဟဲက့ၤတုၤလီၤဖဲသဝီခိၣ်ထီၣ်လီၤဒီး တဝီသးပှၢ်ဒိၣ်ဖုန့ၣ် ဆၢထၢၣ်ဒီးကဲလီၤဝဲမဲာ်သၣ်နၤ, တဝီသးပှၢ်က့ၤလီၤတကုာ်လီၤ ဖီလီၤတၢ်တဲအီၤဒိၣ်ဖု, နတဟဲလီၤ လဲၤလီၤမ့ၢ် တၢ်မ့ၢ်လဲၤလီၤနကအဲၣ်ဒိးယၤ နကဟ့ၣ်သးခွဲးယၤ, ဒိၣ်ဖုနကျးဒၣ်ယဲန့ၣ်တဂ့ၤ, ပခံဂၤဒီး ပပာ်သးဒ်သိးဒီပုၢ်ဒီဝဲၢ်လီၤ လၢညါဆံးခါလံၤလံၤလီၤဒီး, ဟဲလီၤခီ ဟဲလီၤခီ ဘၣ်လီၤတအဲၣ်တဝဲ, သးကဲဒၣ်တဝီသးပှၢ်လီၤ, ပှၤဃၣ်ဃၢၤမ့ၢ်တအဲၣ်ဘၣ်န့ၣ် တဲပၠးယၤ, ဟဲဟဲလီၤခီတဝဲ ယမ့ၢ်ဝံၤန့ၣ်ပှၤဝံၤလီၤ အဝဲနံၤထီၣ်ကမူၣ်မူၣ်န့ၣ် တဝီသးပှၢ်န့ၣ် ပာ်သူၣ်ပာ်သးဘၣ်, လဲၤလီၤပၠးတဝီသးပှၢ်ခံန့ၣ်, တဘျီန့ၣ် လဲၤအိၣ်ဒၣ်ဖဲတဝီသးပှၢ်အိၣ်န့ၣ် တနံၤဘၣ်တနံၤ, တသီဘၣ်တသီနၤဧၢ, လဲၤအိၣ်ဝဲဖဲန့ၣ် တၢ်တဲဝဲဒၣ်တဘျုးနံၤတဘျုးသီထီၣ်ဘးလၢအနွံတဖၣ်အနွံယဲၢ်, တၢ်မၤဖဲတၢ်ဘၢၣ်စၢၤန့ၣ် မ့ၢ်ပှၤထိၣ်ပှၤဆီသံလီၤမၢ်ပၠးတနီၤ, ဘၣ်တနီၤ, ဖဲထိၣ်ဖိဆီဖိသံသီခါန့ၣ်ဒုး ပှၤဒူဖိတဝီဖိဒုးတပာ်သူၣ်ပာ်သးယဲဘၣ်. တၢ်မၤပၢၢ်တုၤလၢကျီၢ်ပနၢ်ဒုး ဆၣ်ဖိကီၢ်ဖိလၢအဒိၣ်ထီၣ်တကလုာ်ဘျီသံဘျီဒုး ပှၢ်ပှၤဒူဖိတဝီဖိကတၢၢ်ထီၣ်က့ၤလီၤ. ပှၢ်တနီၤနီၤန့ၣ် ပှၤပာ်ဖှိၣ်ရိဖှိၣ်ထီၣ်သးန့ၣ် ပှၤဟဲလၢတဝီသးပှၢ်လံ, ဝဲတၢ်တဲတဝီသးပှၢ် ဝဲဒၣ်မၤယဲလဲၣ်. စးထီၣ်မ့ၢ်လၢပှၤတမှံၤတပျီၤဟဲလီၤအံၤဘၣ်ယၤ ပထိၣ်ပဆီသံဒီးလီၤမၢ်, တကးဘၣ်လၢဃုာ်ဒီးကျီၢ်လၢဃုာ်ဒီးပနၢ်ဒုး လၢထီၣ်က့ၤလၢဘူးထီၣ်ကလၢာ်လံဒီး မၤယဲလဲၣ်နၤဧါ. ဘၣ်ဃုကျဲတကၠိကၠိဧါဒီးနၤအံၤ. ဟ့ၣ် တဝီသးပှၢ်တဲအဖိသ့ၣ်လံၤသ့ၣ် ဒီမုၢ်ပှၢ်ဒီပုၢ်ပှၢ် အိၣ်ဘှံးအိၣ်ဘှီၣ် အိၣ်ဘှံးအိၣ်ဘှီၣ်ဆိကမိၣ်စၢၤ. ဘၣ်မနုၤဃိလဲၣ် ကျီၢ်ဖိပနၢ်ဖိထိၣ်ဖိဆီဖိသံန့ၣ် ကတဲလၢပှၤတမှံၤတပျီၤဟဲပၠီဒီး အတၢ်ကမၣ်ယဲန့ၣ်တမ့ၢ်ယဲဘၣ်. သးဒိၣ်ဖုတဂၤဒီး သုသ့ၣ်ညါလီၤဒီး ဟဲက့ၤပၠးသးခံန့ၣ် ကဲဒၣ်ပှၤကညီကလဲၣ် သးသ့ၣ်ညါအဂ့ၢ်လီၤ. သုဟးတဲကြီယဲန့ၣ်တဂ့ၤဒီး တဲကြီဒီးတဲကြီဘၣ်ဒီး မ့ၢ်န့ၣ် လၢပှၤတမှံၤလၢညါဟဲပၠီသီတဒူၣ်န့ၣ်မး, ဒီးတထံၣ်လၢဟဲလီၤလၢဒူပူၤတဝီပူၤယဲဘၣ်. ဒီးတဝီသးပှၢ်တဲဒီး အဝဲသ့ၣ်တချုးတဒါယဲဘၣ်ဒီး ကဘၣ်ဖံးအီၣ်ကဘၣ်မၤအီၣ်တၢ်, သုမ့ၢ်တထံၣ်တၢ်ဘၣ်န့ၣ် သုလီၤအဝဲဒၣ်အထီၣ်အထါမ့ၢ်န့ၣ် ဟးတဲကြီနါကၠီတဂ့ၤ. တၢ်တဲတဝီသးပှၢ်မၤကဲပ့ၢ်ဝဲလဲၣ်. ကျီၢ်ဖိပနၢ်ဖိသံထီၣ်ဘူးကလၢာ်ဒ် သုမ့ၢ်လၢကဲထီၣ်လၢပှၤကူပှၤကညီဒ်မၤဘၣ်ဘၣ်. အံၤဒ်နကဘၣ်ဖ့ၣ်ဆ့တၢ်ဂ့ၢ်တၢ်ကျိၤမံၤမံၤနၤ တၢ်တဲ တၢ်နကဲထီၣ်တဝီသးပှၢ်ဒီး ပာ်ဂံၢ်ပာ်ဘါနၤဒီး တဝဲခိးကွၢ်ဆိကမိၣ်ကၢ, ဒ်လဲၣ်ဂ့ၤဒ်လဲၣ် သုကတဲလၢသးဒိၣ်ဖုဒုးတသ့ဘၣ်, ခိးကွၢ်ဆိကမိၣ် တၢ်အိၣ်သးနီတတဲာ်ဖိတတီၤဖိဒီးတၢ်တဲအီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး နကဘၣ်ကွၢ်ကျဲၤတၢ်တဲအီၤ, တဲကတၢၢ်န့ၣ် ပှၤဒူဖိတဝီဖိန့ၣ်က့ၤဝဲလၢတဂၤကစၢ်ဟံၣ်ဒီးအကစၢ်ဃီန့ၣ်, ပှၤမ့ၢ်အဒိၣ်ဖိန့ၣ် သူၣ်တမုာ်သးတမုာ်ဘၣ် တၢ်တဲအီၤဒိၣ်ဖု, သးဟဲအိၣ်တၢ်လၢနၤလၢနဒူတဝီယဲဒုး မ့ၢ်ကဲထီၣ်တၢ်မၤတံာ်တာ်တၢ်လၢနဂီၢ်, မ့ၢ်ကဲထီၣ်တၢ်ကီတၢ်ခဲလၢနဂီၢ်ဒီး တဘၣ်တၢ်နီတမံၤဘၣ်, သးကထွဲထီၣ်က့ၤသ့လီၤတၢ်တဲအီၤ. အါလါနၤ အတလိၣ်ဘၣ်တၢ်တဲအီၤဒိၣ်ဖု, ဒ်လဲၣ်ဂ့ၤဒ်လဲၣ်ဂ့ၤဒီး နတလိၣ်ထွဲထီၣ်ဘၣ်, ပကဃုကျဲလၢအဂုၤအဂၤနၢ်တဘိဘိ. ခဲန့ၣ်တၢ်တဲဝဲဒၣ်အဝဲဆ့ၣ်နီၤတဲသကိးတၢ်ဒီးအဒိၣ်ဖုခဲန့ၣ် နံၤနူၤ နံၤနူၤ နံၤနူၤနၤ. ကဲနီၤ တၢ်တဲအီၤအဒိၣ်ဖုဖဲဟဲက့ၤပၠးခံန့ၣ် တဲဝဲတဝီသးပှၢ်န့ၣ် ကဲတၢ်တဲအီၤဒိၣ်ဖုဧၢ, ကနၣ်လၢတၢ်အိၣ်သးဒ်တမ့ၢ်လၢဘီသိၣ်တၢ်ကဝဲၤဟဲအီၣ်ဝဲဒၣ် ပှၤဒူဖိတဝီဖိထိၣ်ဖိဆီဖိကျီၢ်ပနၢ်ဘၣ်, ကဘၣ်ဝဲဒၣ်ဖိလိၤတၢ်ယိၤတၢ်ပျဲၤလီၤ တၢ်တဲအီၤ. ဒီးဖိလိၤတၢ်ယိၤတၢ်ပျဲၤဟဲတုၤလၢပဒူပတဝီလံဧါ. အါ ဟဲတုၤဝဲသ့ တၢ်တဲအီၤဒိၣ်ဖု, ဒ်သိးယတဲနၤအသိးန့ၣ်, တၢ်လၢတၢ်ဝံတၢ်နါဖဲလူၤပှၤ လူၤနၤအိၣ်တနၤန့ၣ်, ပှၤ control လီၤဆီဆီန့ၣ်အိၣ်တဂၤ, ပှၤတဂၤန့ၣ် အတၢ်ကၠိတၢ်ကမီၤဆူၣ်တၢ်မး, အဃိန့ၣ် ကၠီၤသူကၠီၤဝါဒ်တဲတဘၣ်ဒံးဘၣ် ကၠိကမီၤဆူၣ်တၢ်မး, ကဘၣ်မ့ၢ်ဒၣ်တၢ်ဟူးတၢ်ဂဲၤလီၤ တၢ်တဲအီၤ. အဃိန့ၣ် ဘၣ်ဃုကျဲလၢအဂုၤအဂၤတဘိဘိ. ဒီးမ့ၢ်နဘၣ်မၤတကဲလဲၣ်နၤ, ဒီးမ့မ့ၢ်လၢသးဒီးနၤလၢသးခံဂၤ ပတၢ်အူတၢ်ပီခံဂၤ ပမ့ၢ်ပာ်ဖှိၣ်လိာ်သးမး ပမၤတနၢၤဘၣ် တၢ်တဲအီၤ. အဒီးတဝီသးပှၢ်ဒီးတၢ်ကိၢ်တၢ်ဂီၤထီလံနၤ တၢ်တဲအီၤဒီးဒိၣ်ဖုဒီး, နၤလၢသးခံဂၤမး ပပာ်ဖှိၣ်လိာ်သးတၢ်အူတၢ်ပီမး, မၤတန့ၢ်လီၤဒီး နတၢ်ခံဂၤမးတန့ၢ်ဒီး ပဘၣ်လဲၤဃုဒီးသရူးသရၣ်ဖျဲး, ဘၣ်ဆၣ်သနာ်က့ဒီး တချုးလၢလဲၤဃုန့ၢ်သရူးသရၣ်ကၢ်ဃၢၤတဘၣ်ဒီး ပကစးဂံၢ်စးဘါနီတဖျၢၣ်ပှဲၤ ပကဟးဃုစၢ်ဘၣ်ဒ် တၢ်မၤကဘၣ်ဃုဒီးကဘၣ်လဲၤဖဲလဲၣ်တကပၤလဲၣ်နၤဒၣ်. တၢ်တဲအီၤဒိၣ်ဖု, လၢညါခီၣ်ထံးခီၣ်ဘိခါ ပသရၣ် သဲၣ်လိာ်ဝဲတၢ်အူတၢ်ပီ သဲၣ်လိာ်ဝဲအနံၤသ့ၣ်သ့ၣ်ညါအီၤ, ဒ်အီၤတၢ်ယိၤတၢ်ပျဲၤနဃုကဘၣ်ဂီၢ်န့ၣ် ပကဘၣ်ကွံာ်လီၤဆီဒ်သံသိဒ်ဧါ. အၢ ဒီးနၤနီၤ, ကဲဖိခွါ, ဝ့ၢ်ဖိခွါ, ဝဲလဲၤကံၢ်ကီးနဖါတံၢ်မိၤဆိဒီးပဒိၣ်ခွါခံဂၤန့ၣ် တဘျးဝဲဒၣ်ဒ်ဒဲး, နဟါ, ပှၤဖိခွါန့ၣ်လဲၤခုယလီၤ, တံၢ်လီၤဒီးလွဲညါညါနၤ, လွဲလီၤမးတဖျၢၣ် ဖိဒီးဖါတံၢ်မိၤဆိဒီးဖိဒိၣ်ဟဲလံ, ဖျီၣ်တဝဲ, ဒိၣ်ဖု, ဂီၤလၢဂ့ၤ ဂီၤလၢဂ့ၤ, ဂီၤလၢဂ့ၤတဝဲ, ဒီးဖျီၣ် မၢလီၤယၤလၢဂီၤနီၢ်ကဘၣ်မံၤမံၤအီၤ, ပှၤတမ့ၢ်ဘၣ်တၢ်တဲအီၤဒိၣ်ဖုဧၢ, အံၤဒ်ပှၤဒူဖိတဝီဖိဒီးအကျီၢ်ပနၢ်ထိၣ်ဖိဆီဖိသံဒံး ပှၤမၤကိၢ်မၤဂီၤတဲလၢသးဒိၣ်ဖုဒ်စ့တပျ့ဘၣ်. အဃိန့ၣ် သးတၢၣ်ပီၣ်တၢၣ်ပီဒီးသးဒိၣ်ဖုဝံၤလံ. မ့ၢ်ဘၣ်ဃးလၢအဝဲဒၣ်ပှၤထိၣ်ဖိဆီဖိသံဒီးကဲဒၣ်တၢ်ယိၤတၢ်ပျဲၤဖိလိၤသ့ၣ်တဖၣ်န့ၣ်အီၣ်ဝဲဒၣ်လီၤ. ပှၤတၢ်ပိာ်ခွါလၢန့ၣ်ခံဂၤန့ၣ် ဖိဒိၣ်ခွါန့ၣ် ကဲဖါတံၢ် မ့ၢ်မၤကယဲလီၤ. မၤကဲလၢမၤကၠီလီၤဒီး ကဲ က့ၤကတဲာ်ကတီၤဘၣ်သုကျိချံပှၤသး ပကလူၤဃုဖးထီညါတဘျးဝဲဒၣ်တဲအီၤ. ခွဲးလီၤသးဒီးက့ၤမၤန့ၢ်ဝဲဒၣ်ထၢၣ်ဖိမီၤဖိ ကတဲာ်ကတီၤကျိချံပှၤသးဝဲဒၣ်ဟဲအိၣ်ဖှိၣ်ရိဖှိၣ်သးလံ. ပုၢ်ဒီးအဝဲဒၣ်တၢ်ပိာ်ခွါလၢအကၠီဒီးန့ၣ် တဲဝဲဒၣ်တဝီသးပှၢ်န့ၣ် ဒီးဖျဲၣ်တၢ်တဲအီၤဖါတံၢ်, တၢ်ဒီးနကလူၤဃုလၢမုၢ်ဆါခီဒီးတၢ်ကိၢ်တၢ်ဂီၤယဲမၤပ့ၢ်လဲၣ်, နတမၤလၢမုၢ်နၤတၢ်ခံးဘၣ်လဲၣ်နၤ ခုၣ်ယုၢ်စဲးဖိ. တဝီသးပှၢ်တဲအီၤဒီး တၢ်ယိၤတၢ်ပျဲၤတဒုန့ၣ် အကၠိဆူၣ်ဒီးမး, နကဃုလၢမုၢ်နၤတၢ်ခံး အဝဲသ့ၣ်န့ၣ် ဂံၢ်ဆူၣ်ဘါဆူၣ်ဒီးကၠိကမီၤတၢ်အူတၢ်ပီလၢန့ၣ်တကလုာ်န့ၣ်, အဃိန့ၣ်ဒီး မ့ၢ်ဘၣ်ဃးလၢမုၢ်ဆါခီဒီးအကၠိစၢ်ဃိန့ၣ် ဘၣ်သ့ၣ်မ့ၢ်မၤနာ်က့သ့ၣ်ဂ့ၤဒီး တပၢၢ်တုၤလၢတၢ်သံဘၣ်မး ပတီၢ်တတုၤဘၣ်. အဃိလၢတၢ်ဂ့ၢ်ဒ်န့ၣ်အဃိဒီး ပကဘၣ်လူၤဃုမုၢ်ဆါခီလီၤ. တမ့ၢ်ဘၣ်လူၤဃုဘျီနၤ အိၣ်တၢ်လီၢ်တၢ်ကျဲဖဲလဲၣ်တယၤဘၣ်ဝဲလဲၣ်. တဘျီဒီး မ့ၢ်ဘၣ်ဃးတဝီသးပှၢ်ဒီပုၢ်ဝဲၢ်န့ၣ် တၢ်ဖိဒိၣ်ကိၢ်တဂ့ၤ, ပကဟးကွံာ်လီၤဆီဒံၣ်သံသိမး တၢ်တဲအီၤ ကဘၣ်မ့ၢ်လၢဆီဒံၣ်လီၤ ထိၣ်ဒံၣ်ဒံၣ်န့ၢ်ဘၣ် န့ၢ်လၢဆီဒံၣ်လီၤ. ဖါတံၢ်, ဆီဒံၣ်ဆီဒံၣ်နကွံာ်လီၤသဲၣ်ဖးဝဲဒီး, တဝီသးပှၢ်တဲအီၤ တဲတဲကတၢ်ဆၢကတီၢ်တအိၣ်လၢၤဘၣ်. တဘျီန့ၣ် တဲဝဲဒၣ် တဝီသးပှၢ်န့ၣ် လဲၤလီၤဝဲသဝီခံလီၤန့ၣ်, လဲၤလီၤဝဲသဝီခံလီၤန့ၣ် အဝဲထုးထီၣ်ဝဲဆီဒံၣ်တဖျၢၣ် ကွဲလၢကလံၤထံးန့ၣ် ပာ်လၢကွံာ်န့ၣ်သဲၣ်ဖးကွး အဝဲထုးထီၣ်တဖျၢၣ်ဒီး ကွဲလၢကလံၤထံးန့ၣ် သဲၣ်ဖးကွး, ထုးထီၣ်ဒီးဖျၢၣ်ဒီး ကွဲလီၤလၢမုၢ်ထီၣ်န့ၣ် သဲၣ်ဖးကွးနၤ. တၢ်ဒီပုၢ်ဝဲၢ်ခွါယဲန့ၣ် ပဒိးပဒ့အနံၤနူန့ၣ် တၢ်တဲအီၤဖါတံၢ်, နမၤကြီလံအီၤသၢ မ့ၢ်သုခံဂၤယဲလဲၣ်, ဆီဒံၣ်သံသိ ဆီဒံၣ်သံသိဒီး နကွံာ်လီၤကီၢ်လီၤဒ့ဒီး သဲၣ်ဖးဝဲကိးဖျၢၣ်ဒဲး, ပှၤစိဂီၤကၠီၣ်နၤဒဲး, မ့ၢ်ကၠီၣ်အီၣ်ဒုးအီၣ်န့ၣ်တဘျုးမကၢညါမၢ်. တဝီသးပှၢ်န့ၣ် ကဟဲကၠီၤပာ်ဆီဒံၣ်သံသိဒုး တဘျုးဖျၢၣ်ညါ ယဲတဲဖိတဖျၢၣ် 10 20 ဒုးကအိၣ်ယဲ တဲကတၢၢ်ဒီး တဝီသးပှၢ်ထၢတပဲာ်ဒီး ကွံာ်လီၤလၢမုၢ်နုာ်ပၤန့ၣ် အတၢ်ညီတုၤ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  ဒ်သိးဘီလိဖိဆံးဖိဖျၢၣ်န့ၣ်, ဝ့ၢ်ဖါတံၢ်မိၤဆိ, ဒီးဝဲဒၣ်ဖိဒိၣ်ခွါခံဂၤန့ၣ် မဲာ်သၣ်ချံကျိၣ်န့ၣ်, ဝ့ၢ်, ဒီးပျီဆီဒံၣ်တသဲၣ်ဖးဘၣ်. ဟ့, တဝီသးပှၢ်တဲအီၤသဲၣ်ဖးန့ၢ်ဝဲလဲၣ်, ပကမၢန့ၢ်ပကျဲ တၢ်ယိးတဒုန့ၣ် အိၣ်တၢ်လီၢ်တၢ်ကျဲဖဲလဲၣ်. ပှၤဝဲကွံာ်လီၤလၢမုၢ်နုာ်န့ၣ် အတၢ်လဲၤကံၣ်တူၢ်ကျိတူၢ်ကျိကွံာ်န့ၣ်သဲၣ်ဖးဘၣ်နၤ, နဆဲးဆဲးဆဲးနၤ, တဝီသးပှၢ်ဖီၣ်လီၤလီၤဒုးလဲၤဒီးဆူညါနၤ ပှၤလဲၤလီၤဝဲဖဲမုၢ်နုာ်န့ၣ်, လွဲတလွဲ, လွဲတလွဲ တ့ၢ်တၢ်ဖဲန့ၣ် 2 နၣ်ရံၣ်, 2 နၣ်ရံၣ်လၢတဝီသးပှၢ်ဆိကမိၣ်ကကွံာ်လီၤထံၣ်, မ့ၢ်တၢ်ကနဲၣ်ဒီးကျဲဖဲလဲၣ်ပာ်လဲၣ် ဆီဒံၣ်ကသဲဖးဒံးဧါ, ကွံာ်လီၤဖဲမုၢ်နုာ်တပၤန့ၣ် အတၢ်ညီဒီးထဲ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 း, တၢ်တဘိအံၤဘၣ်လီၤမၢ်, တဘျီန့ၣ်ထွဲထီၣ်ခီၣ်ဒီးဖျီဒီးဆူညါနၤ, ပှၤလွဲတလွဲ, လွဲတလွဲ, လွဲလွဲဘူးတၢ်လၢမုၢ်ဘိးကထူၣ်လီၤဒုး လဲၤတိၢ်ဝဲထံဖိကျိဖဲန့ၣ်တဘိ, ကဲတဝီသးပှၢ်တဲဒီပုၢ်ဖိဒိၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒုး, ကဲ, ပကဖီၣ်, ပကအီၣ်မ့ၤအီထံတဘျီဖိအိၣ်ဘူးအီသး, တဘျီန့ၣ် အဝဲဘိၣ်လီၤဝဲ ဃဲၣ်လီၤဝဲမ့ၤဘိၣ်ထံဘိၣ်လီၤ အီၣ်မ့ၤအီထံဝံၤလီၤဒုး ဝဲနၤ ဖါတံၢ်မိၤဆိတၢ်ကဲဒီပုၢ်, ဘၣ်လဲၤဒၣ်ခဲလၢာ်တကပၤလီၤတၢ်, လဲၤဖဲလဲၣ်တပၤလဲၣ်ပာ်လီၢ်ဒုး တယးတဘၣ်ဘၣ်တဝဲဒၣ် ဘၣ်ကွံာ်စၢ်ပၠးလၢဆီဒံၣ်နီၤန့ၣ်, အိၣ်ဘူးအီသးဝံၤလီၤဒုး တဝီသးပှၢ်န့ၣ် ထုးထီၣ်ဆံၣ်ဒီးကွံာ်လီၤဖဲမုၢ်နုာ်န့ၣ် လၢကွံာ်န့ၣ် တၢ်သဲၣ်ဖးကွး, ဝ့ၢ် ဘၣ်ဒီးကျဲဟဲကမၣ်ဒီးလံဒုးနၤ, ကွံာ်လၢမုၢ်ကလံၤထံးဒီးသဲၣ်ဖး ကလံၤစိးဒီးသဲၣ်ဖး, တၢ်ပိာ်ခွါခံဂၤန့ၣ် တၢ်တဲအီၤ ဖါတံၢ်, နတၢ်ဒုးကဲလီၤပၠးလၢဟဲကျဲကမၣ်လံဒုးနၤ, သ့ၣ်ညါဘၣ်ဒီးတဝဲ, ဒီးဒီပုၢ်လၢတဂၤတဲအီၤ နကွံာ်စၢ်လၢမုၢ်ထီၣ်မး, အဝဲက့ၤကွံာ်တၢ်လၢမုၢ်ထီၣ်ဖီ, ဝ့ၢ် အဆီဒံၣ်န့ၣ်ညီထဲးထဲး အတၢ်က့ၤတရံးဒၣ်လၢတပၤနၤဧၢ, ဘၣ်ဒီးလဲၤပာ်လဲၤပာ်တဝဲ, က့ၤန့ၣ်, က့ၤဒီးက့ၤ, က့ၤဒီးက့ၤ, က့ၤဒီးက့ၤ ကွၢ်ယံာ်လၢ ဘျီကွံာ်ဒီးဆီဒံၣ်န့ၣ်, က့ၤက့ၤက့ၤတရံးအဘူးဒီးလၢအသဝီနၢ်ပၤထံးနၤဧၢ, က့ၤဘူးဒီးသဝီနၢ်ပၤထံးလီၤဒီး တၢ်ပိာ်ခွါခံဂၤန့ၣ် ကွၢ်တၢ်အၢ, ဖါတံၢ်, တမ့ၢ်ဘၣ်ဒီးပှၢ်တတီၤအံၤလီၤဃာ်လၢဟဲဘၣ်လၢညါတဘျီဖဲလဲၣ်, ဒီးတဝီသးပှၢ်တဲအီၤ သုကွၢ်နီၣ်တဘၣ်အံၤလဲၣ် ပှၢ်တခါအံၤဟဲက့ၤဘူးဒီးလၢပသဝီနၢ်ပၤထံးဧါ, ဟါ, ဖါတံၢ်မိၤဆိမဲာ်သၣ်ချံကျိၣ်ဖျီဒီပုၢ် နတၢ်တဲတဂ့ၤအီၤ, တၢ်ယိၤတၢ်ပျဲၤမိၢ်ပှၢ်တဒုအိၣ်လၢပဒူပူၤသဝီပူၤအံၤ, တဝီသးပှၢ်ဒီပုၢ်န့ၣ် တၢ်တဲဝဲဒၣ် သးဆိကမိၣ်ဒုးကဲန့ၣ်လီၤ. ဒီးတဝီသးပှၢ်ဒီးတဲဒၣ်အ့ၣ် တၢ်တဒုဒီးတၢ်ခိၣ်နူာ်ဖးလဲၢ်ညါနၤ, ဝဲဒီးဖါတံၢ်မိၤဆိဒီးတၢ်ခိၣ်နူာ်ဖးလဲၢ်ညါ, မ့ၢ်ပလဲၤလီၤပသ့ထဲလၢမုၢ်နုာ်ဝံၤန့ၣ် ဟဲက့ၤထီၣ်လၢမုၢ်ထီၣ် ဟဲက့ၤတရံးလၢသဝီနၢ်ပၤထံး ကက့ၤနုာ်လၢသဝီပူၤလီၤဒီး ဘၣ်ဒီးတၢ်ဝံတၢ်နါဒၣ်အိၣ်ဖဲသဝီပူၤလီၤ. ဝ့ၢ်တၢ်ဝံတၢ်နါတၢ်ယိၤတၢ်ပျဲၤတဒု ခိၣ်နူာ်ဖးလဲၢ်ညါမ့ၢ် ခိၣ်နူာ်ဖျဲၣ်ဆှါယဲၢ် ဘၣ်နၢ်ဟူဘၣ်ထံၣ်အီၤနီတဘျီလဲၣ်. တဝီသးပှၢ်န့ၣ် တၢ်တဲဝဲဒၣ်ဒီပုၢ်န့ၣ်, တၢ်ယိၤယဲၢ်ဒုကလုာ်န့ၣ် တၢ်လၢညါန့ၣ် အကဲဒၣ်ပှၤကညီယဲၢ်လီၤ. အဃိန့ၣ် ခိၣ်နူာ်ဖျဲၣ်ခိၣ်နူာ်လဲၢ်နာ်က့သ့ၣ် တမ့ၢ်တၢ်လီၤတိၢ်လီၤဆီမ့ၢ်, အဃိန့ၣ် အဝဲသ့ၣ်န့ၣ် ခိၣ်နူာ်လဲၢ်ဒု မၤနီတမံၤဘၣ်. ကဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, ပမ့ၢ်က့ၤလီၤတုၤဖဲဒူပူၤသဝီပူၤန့ၣ်, ပှၤဒူပူၤသဝီပူၤမ့ၢ်သံကွၢ်ဝဲတၢ်ဂ့ၢ်တၢ်ကျိၤ ပကတဲလၢပဃုပတထံၣ်ဒံးဘၣ်, ပတထံၣ်တၢ်လီၤတိၢ်လီၤဆီနီတမံၤဒံးဘၣ်. အဃိန့ၣ် တလိၣ်တဲကျဲပှၤဒူဖိဒူဖိသဝီဖိဒံးတဂ့ၤ, ကကုဒီးတၢ်ပျံၤတၢ်ဖုးကအိၣ်ဒီးနၢ်ဟူဧါ. တဲကတၢၢ်လီၤန့ၣ် အဝဲသ့ၣ်သၢဂၤလွံၢ်ဂၤန့ၣ် ထွဲထီၣ်ခီၣ်ဒီးက့ၤလီၤဖဲသဝီပူၤန့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢသရၣ်ကၠီၤထ့, သရၣ်ကၠီၤထ့ 118 ကူး ပကမၤပတုာ်ဖဲတစဲးဖိနၤနီၤနီၤ. အဃိန့ၣ် တၢ်တကုာ်ဒုးသရၣ်ကၠီၤထ့ဒုးတဖျါအါဘၣ်, ဖျါဖဲခိၣ်တီတစဲးဖိလီၤ. လၢခံတကုာ်သရၣ်ကၠီၤထ့တဖျါဒံးဘၣ်, တၢ်မၤကွၢ်ကွၢ်လၢလၢခံတဘျီ, မ့ၢ် 119 ဒုး သရၣ်ကၠီၤထ့ဒုးကဘၣ်ဖျါထီၣ်တၢ်ဟီ, တၢ်ဒုးတၢ်ယၤဒုးကဘၣ်ပှဲၤကံပှဲၤကီးနီၤနီၤ. အဃိန့ၣ် တၢ်တဟါညါတဲဒၣ်မံလီၤတိၢ်လီၤတဲာ် ကမူၤကမၣ်လၢသရၣ်သမါ သီဘူၣ်သီခါဖီခိၣ်မ့ၢ်အိၣ်ဒီးဝံသးစူၤလီၤ. အံၤဒုးပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိဘၣ်ကဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.